ကဲ ကဲ ကဲ, ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါညါတနံၤညါ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပယူၤ ဘၣ်ဃးဒီးလၢ တၢ်တမူတကိး မုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, လၢနတဲတၢ်တဲလၢအသီတဖျၢၣ်ဒီးနီၤ, ကနၣ်မ့ၢ်မုာ်ဒီး လဲၤဟ့ၣ်ဂံၢ်ဟ့ၣ်ဘါစၢၤလၢနတဲ like ဒီး share ဒီး subscribe ယ့ၤ, ဒီးတၢ်တဲဖျၢၣ်န့ၣ်နီၤ ကိးဒၣ်မံၤလၢနတဲ ဖိၣ်ဃဲခးပျၢ်နီၤ, ဖိၣ်ဃဲခးပျၢ် ဒီးအဖံမုၣ်ကမဲနီၤ, ဖိၣ်ဃဲခးပျၢ်ဒီးအဖံမုၣ်ကမဲဒ်နီၤ, အဂ့ၢ်အကျိၤဒုးကမၤသးဒ်လဲၣ်နီၤ, တမူတကိးမုၢ်ဂၤဖးတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, ပဆိကမိၣ်ဒ်နီၤ ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤညီလၢနတဲဖိၣ်ဃဲဖးခးပျၢ်အဂ့ၢ်အကျိၤလီၤနီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပျၢၤန့ၣ်တဘျီနီၤ, လၢနတဲဒူသဝီန့ၣ် အိၣ်ဝဲဒၣ်တဖျၢၣ်နီၤ, လၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်လၢနတဲဖံမုၣ်ကမဲန့ၣ်တဂၤယ့ၤ, ဖံမုၣ်ကမဲတဂၤန့ၣ် အိၣ်ဒီးဝဲဒၣ်ဒီးအလံၤခွါဖိတဂၤယ့ၤနီၤ, အလံၤခွါဖိတဂၤန့ၣ်ဒီး ကိးန့ၢ်ဒၣ်မံၤလၢ နတဲဖးခးပျၢ်နီၤ, ဖးခးပျၢ်, တၢ်လၢနတဲဖးခးပျၢ်န့ၣ်နီၤ, အမိၢ်တအိၣ်လၢၤဘၣ်နီၤ, အပၢ်တအိၣ်လၢၤဘၣ်, အဒီပုၢ်ဝဲၢ်န့ၣ်နီၤ တအိၣ်ဝဲဒၣ်နတဲနီတဂၤလၢၤဘၣ်နီၤ, အိၣ်က့ၤဝဲဒၣ်ဒီးအဖံမုၣ်ကမဲန့ၣ်, အဖံမုၣ်ကမဲန့ၣ် ဘၣ်ကွၢ်ဒိၣ်ထီၣ်က့ၤဝဲအီၤန့ၣ်နီၤ, တၢ်တဲဒီးဝဲလၢနတဲဖိၣ်ဃဲဖးခးပျၢ်န့ၣ်နီၤ, အဖံကွၢ်ဝဲအီၤန့ၣ် နတဲတနံၣ်တကဲးနီၤ, တလါတကဲးနီၤ, ဒိၣ်ထီၣ်မးဒိၣ်ထီၣ်လီၤနီၤ, တုၤလၢဝဲဒိၣ်တုာ်ခိၣ်ပှဲၤတဘျီန့ၣ်, အဖံတဲအီၤ တမ့ၢ်ဘၣ်အံၤနီၤ, တၢ်လံၤခွါဧၢ, ခါကန့ၣ်ဒုးတဲဝဲ နဒိၣ်တုာ်နခိၣ်ပှဲၤလံ အအံၤဒုးဖံဒုးမၤအီၣ်ခုးမၤအီၣ်သံတကဲလၢၤဘၣ်, ဒုးဆိကမိၣ်သးလၢနၤရၤ မၤအီၣ်ဂုာ်ဝဲဖံ ဖံသံထံၣ်မးနီၤ, ဒီးဝဲတဲဝဲဖံ ဒီးလိၣ်ဝဲလဲၣ်, တဲဝဲဘၣ်ဃးလၢမၤအီၣ်ခုးမၤအီၣ်သံဒုး ပမၤအီၣ်သ့လီၤမုၢ်နီၤ, ဘၣ်တနံၤန့ၣ် ဒ်သိးလၢနတဲဖိၣ်ဃဲဖးခးပျၢ်န့ၣ် ဝဲဝံထီၣ်ဝဲဒီးအဃဲတဘ့ၣ်, ဝဲလဲၤဝဲလၢနတဲပှၢ်ပူၤန့ၣ် ဟးစးကွၢ်ဒၣ်ပှၢ်န့ၣ်ဃဲ ဃဲဃဲနီၤ, ဟးစးကွၢ်ဝဲပှၢ်န့ၣ် ပှၤထံၣ်ဝဲဒၣ်ဒ်သိးလၢနတဲသံၣ်ဖးလဲၢ်တဘ့ၣ်ယ့ၤနီၤ, သံၣ်ဖးလဲၢ်တဘ့ၣ်န့ၣ်ဘၣ်ဒီး ပှၤတမၤလၢၤဘၣ်န့ၣ် အိၣ်ညီနတဲလွံၢ်နံၣ်ယဲၢ်နံၣ်လံနီၤ, ဝဲကွၢ်ဒၣ်ဒီးပှၤ တၢ်လီၢ်တဘ့ၣ်ဒုးဂ့ၤကနးနီၤဝဲ ယမ့ၢ်ဟဲဖဲးအီၣ်ဂ့ၤယဖံဒုးနီၤ ကန့ၢ်ကလီလီၤမးလၢနတဲဘုချံဒုးနီၤ, တပိခံပိယ့ၤ, ဝဲကွၢ်ကွၢ်ဒီးပှၤ ဝဲဒုးကွၢ်ဂ့ၤနီၤ, တထံၣ်ညါဝဲ ဝဲကွၢ်နီၣ်ပာ်ဝဲဃဲနီၤ, နတဲဖိၣ်ဃဲဖးခးပျၢ်န့ၣ်, ဝဲကွၢ်နီၣ်ပာ်ဝဲ နတဲတၢ်လီၢ်တၢ်ကျဲဃဲဝဲန့ၣ် ဝဲက့ၤဝဲနီၤ, ဝဲက့ၤက့ၤက့ၤဒီးတုၤဝဲလၢအဖံအိၣ်န့ၣ် က့ၤတုၤလၢအဖံအိၣ်တဘျီညါန့ၣ် ဒီးက့ၤတဲဝဲအဖံဧၢ, အအံၤဒုးဘၣ်ဃးလၢနီၤ တၢ်လီၢ်တၢ်ကျဲဒီး ယထံၣ်နီၣ်ပာ်တလိၣ်လံ, တဲဝဲဒီးနထံၣ်နီၣ်ပာ်ဖဲလဲၣ်နၤ တၢ်လံၤခွါ, လၢန့ၣ်တဲဝဲလၢပှၢ်ဖးဒိၣ်တဘ့ၣ်န့ၣ်အဃၢၤန့ၣ် အိၣ်ဒီးနတဲပှၤသံၣ်ထူလံၤအိၣ်ဒီးတဘ့ၣ်ဒီးယ့ၤ, ယဆိကမိၣ်ဒုး ပှၤတဟဲမၤအီၣ်ဘၣ်ဒုးကအိၣ်ညီလၢနတဲလွံၢ်နံၣ်ယဲၢ်နံၣ်လံ, သးကွၢ်ဒုးပှၤသးကွၢ်ဖးဂ့ၤညါ တဲဝဲတၢ်လီၢ်တလီၢ်န့ၣ်, ဆိကမိၣ်သးဒုးယကမၤအီၣ်ဂုာ်နၤမးဖံတဲဝဲ, ဒီးကွၢ်လၢနၤယၤတဲဝဲတၢ်လံၤခွါဧၢနီၤ, နမ့ၢ်မၤအီၣ်ဂုာ်ဖံဒီးပှၤ ဖံဒုးသးခုယဲနီၤ, ဖံဒုးခါကန့ၣ်ဒုးသးပှၢ်ထီၣ်လံနီၤ, ဖံပျိတကိးလံ, ဖံ ဘၣ်ဃးလၢတၢ်ဖံးတၢ်မၤနီၤ, ဖံမၤဒုးတကဲအါလၢၤဘၣ်, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ, ဖဲန့ၣ်ဆၢကတီၢ်န့ၣ် ဝဲတဲဝဲဖံန့ၣ်, ခဲမုၢ်ဆ့ၣ်ဒုးတဲဝဲဖံဧၢ, ဘၣ်ဒီးယကလဲၤစးထီၣ်ဖဲးလီၤတဲဝဲ, ယမ့ၢ်စးထီၣ်လဲၤထီၣ်ဖဲးန့ၣ် တဲဝဲဖံဧၢ, ဂဲၤဆၢထၢၣ်ဖီန့ၢ်သးမံၤမ့ၢ်ဂီၤတဲဝဲ အဖံတဲအီၤတဘၣ်လိၣ်ကိၢ်ဘၣ်, ဘၣ်ဃးလၢမ့ၢ်ဖိထံဖိန့ၣ် တဲဝဲသးမၤန့ၢ်နၤဘၣ်လီၤတဲဝဲ, သးဂဲၤဆၢထၢၣ်ဖီန့ၢ်နၤဂီၤလီၤ, တဘၣ်လိၣ်သူၣ်အုးသးအုးဘၣ်တဲဝဲ, ဘၣ်ဃးလၢ တၢ်ဖီတ့ၢ်အီၤန့ၣ် ဖံန့ၣ်ကမၤလၢပှဲၤန့ၢ်နၤဒၣ်ဝဲနီၤ, နမ့ၢ်မၤအီၣ်ဂုာ်ဖံခုး နမ့ၢ်မၤအီၣ်ဂုာ်ဖံသံဒုး ဖံဒုးသးခုလီၤ, တဲဝဲဖံန့ၣ်တလိၣ်ဘၣ် ဒ်သိးလၢတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ, ဖံမုၣ်ကမဲန့ၣ် ဂဲၤဆၢထၢၣ်ဖီအီၣ်တ့ၤအီၣ်ဝဲန့ၣ်နီၤ, တ့န့ၢ်ဝဲဒၣ် အလံၤခွါဖိၣ်ဃဲဖိန့ၣ်ဒီး ဖးခးပျၢ်တၢ်အီၣ်န့ၣ်နီၤ, တ့ဝဲဒၣ်ဝံၤတဘျီညါဝဲန့ၣ် က့ၤကိးဝဲအလံၤဖိန့ၣ်နီၤ, အၢ လံၤဖိၣ်ဃဲ, လံၤဖိၣ်ဃဲ ကဲ ကဲ အအံၤဒုး ဂဲၤဆၢထၢၣ်တဲဝဲ, နတဲမးနကလဲၤဖံးနကလဲၤမၤဒ်မ့ၢ်ဧါနီၤ, တၢ်ဖံးတၢ်မၤအိၣ်မ့ၢ်ဧါ, တဲဝဲမ့ၢ်ဧါနီၤ, ဖဲန့ၣ်ဆၢကတီၢ်ဝဲဃိးထီၣ်ဝဲန့ၣ်နီၤ, ဃိးထီၣ်ပျၢ်မဲာ်ပျၢ်နါဝံၤတဘျီညါန့ၣ်ဒုး ဝဲအီၣ်မ့ၤအီထံဂီၤဒုး ဝဲကျ့ထီၣ်ဝဲဒၣ်အဃဲၤတဘ့ၣ်န့ၣ်နီၤ, အဃဲၤတဘ့ၣ်န့ၣ်လၢနီၤ အမိၢ်အပၢ်န့ၣ်နီၤ ပာ်ဟ့ၣ်ယုၢ်အီၤန့ၣ်နီၤ, ဝဲသိဝဲဒၣ်ဃဲၤတဘ့ၣ်န့ၣ်လီၤ. ဝဲကျ့ထီၣ်ဝဲလၢပှၢ်လၢကနၣ်အ့ၣ်ဖျဲၣ်နီၤ ထံၣ်ညါန့ၣ်ဒုး တဲဝဲဖံန့ၣ် ဖံဧၢ ဘၣ်ဒီး ယမ့ၢ်လဲၤတၢ်ဒီး ခဲမဟါဘၣ်သ့ၣ်သ့ၣ်ဒီး ပှၤဘၣ်ဒီးယဟးက့ၤဒီးတမုာ်လၢၤဘၣ်. ယဘၣ်လ့လိၤ ယမ့ၢ်လ့လိၤယၤဒီးတမုာ်ဘၣ် တဲဝဲ ယကလဲၤမံတီၢ်တုၤလၢနီၤ ယဖဲးမ့ၢ်ဝံၤမးဒီး ယမ့ၢ်ဘၣ်ဟးက့ၤဒီး ယကဟးက့ၤ. အဖံတဲအီၤကွၢ်လၢနၤန့ၣ်လီၤ တၢ်လံၤခွါဧၢ တဘၣ်တၢ်နီတမံၤဘၣ်. ဝဲတဲဝဲဒၣ်ဖံကန့ၣ်ဝံၤတဘျီဝဲန့ၣ် ဝဲဃိဒီးဝဲလဲၤ ဝဲန့ၣ်နီၤ ဝဲလဲၤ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  လဲၤတုၤဝဲလၢ တဲသံၣ်ဖးလဲၢ်တဘ့ၣ်န့ၣ် လဲၤတုၤဝဲဝံၤတဘျီညါဒီး ပှၤတၢ်အံၤဒီး ယမ့ၢ်မံတ့ၢ်ဖဲဒီး ယကဘၣ်တ့ထီၣ်န့ၢ်ဒီးယလီၢ်ယကျဲ ဒီးဒဲဖိကၠီၣ်နီတစဲးဖိနီၤ. တထံၣ်ညါဒီး ဝဲကျီန့ၢ်ဝဲသ့ၣ်ဖိအဝၣ်ဖိန့ၣ် တ့ထီၣ်ဝဲလၢအလီၢ် မံလီၢ်ဂဲၤန့ၣ် လၢဖီတံၢ်အီၣ်ဂီၢ်န့ၣ်တစဲးဖိနီၤ. တ့ထီၣ်ဝဲဒၣ် ပှၤတ့တ့ဝဲဒၣ်ဒီး တမူထူၣ်န့ၣ်နီၤ ပတ့ဝဲဝံၤနီၤ. ဝဲတ့ဝဲဝံၤတဘျီညါန့ၣ်ဝဲန့ၣ် ဒ်သိးလၢနတဲမုၢ်ဃ့ၢ်လီၤတပၤန့ၣ် နတဲဖိၣ်ဃဲဖးခးပျၢ်န့ၣ်နီၤ. ဖိၣ်ဃဲဖးခးပျၢ်န့ၣ်ဒီး ဝဲစးထီၣ်ပဲာ်တၢ်လံနီၤ. ဝဲပဲာ်ဒီးပဲာ် ပဲာ်ဒီးပဲာ် ပှၤ ပဲာ်ဖဲဒုးနီၤ န့ၣ်ညီတဲ တစဲးနမှဲးလံယဲနီၤ န့ၣ်ညီတက့ဖိလံယဲ. ကနၣ်ဝဲဒီးမုၢ်ဘၣ်လံဒီး တဲဝဲအံၤဒီးဘၣ်က့ၤအိၣ်ဘှံးအိၣ်သါလီၤနီၤ. တထံၣ်ညါန့ၣ်ဒီး ဝဲပျၢ်စုပျၢ်ခီဒီး က့ၤဖီအီၣ်မ့ၤဖီအီထံန့ၣ်နီၤ. ဖီအီၣ်မ့ၤဖီအီထံဝံၤတဘျီညါ ဝဲအီၣ်ဝဲမ့ၤတဂၤန့ၣ်နီၤ. အီၣ်ဝဲမ့ၤဝံၤတဘျီညါန့ၣ်ဒီး ပှၤကတဲဒၣ်ဒီးတမူတကိးဒီးတအိၣ်နီတဂၤဘၣ်နၤဧၢ. ဝဲမံဝဲန့ၣ်နီၤ ဝဲမံမံလၢနတဲမုၢ်ဝါထီၣ်ဒီးန့ၣ်နီၤ ကနၣ်ဝဲဒၣ်လၢဆီမံၤဒုး အိၣ်အိၣ်သီလံနီၤ. တထံၣ်ညါန့ၣ်ဒီး ဝဲဃိးဒီးဖီအီၣ်တ့ၤအီၣ်နီၤ အီၣ်မ့ၤအီထံဝံၤတဘျီညါန့ၣ် ဝဲစးထီၣ်ပဲာ်ဒီးလံနီၤ. ဝဲပဲာ်ပဲာ်ပဲာ် ပှၤပဲာ်ဒုးန့ၢ်ဖးလဲၢ်လံနီၤ. ပဲာ်ဝဲန့ၢ်ဖးလဲၢ် အိၣ်တ့ၢ်ဒံးဖးလဲၢ်နီၤ. အ့ဟ့ၣ်ဒီးတဲဝဲ သံၣ်တဘ့ၣ်ဒီးသးကွၢ်တဘၣ်ယၤ အိၣ်တစဲးဖိဒီးသးပဲာ်ဒ်ယံာ်ဒီးဒ်လဲၣ်ထီၣ်တဲဝဲ ဒ်ယံာ်ဒီးဒ်လဲၣ်ထီၣ် ပှၤတၢ်ဒုးပဲာ်ဘၣ်ကဲပဲာ်ဘၣ်ကီလဲၤလဲၤနီၤ. တထံၣ်ညါန့ၣ် ဝဲပဲာ်ဝဲတလၢာ်ဘၣ်နီၤ ဘၣ်ဃးလၢသံၣ်ဖးလဲၢ်တဘ့ၣ်န့ၣ်နီၤ. ဝဲပာ်တ့ၢ်ဝဲတဝးနီၤ ဝဲပဲာ်န့ၢ်ဝဲတဝး တထံၣ်ညါန့ၣ် တဲဝဲဘၣ်ဒီး ယကဘၣ်က့ၤလၢယဖံလီၤတဲဝဲ. ဒ်သိးလၢမုၢ်ဘၣ်လါဘၣ်န့ၣ် ဝဲဃိးဒီးန့ၣ် ဝဲက့ၤဝဲန့ၣ်နီၤ. ဝဲက့ၤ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 ဒီးတုၤဝဲလၢအဖံအိၣ်န့ၣ် က့ၤတုၤလၢအဖံအိၣ်တဘျီညါဒီး အဖံစံးဖဲလီၤနီၤ တၢ်လံၤခွါ နလဲၤပဲာ်နခုးနသံၣ်တဝံၤလံဧါ. အၢ ဖံဧၢ တဲဝဲသးပဲာ်ဒုးဘၣ်ဒီးကလီၤလီၤမး တပိချံယၤ အ့ဒီးတမ့ၢ်ဘၣ်အံၤ တၢ်လံၤခွါဧၢ နပဲာ်တၢ်ထီတက့ၢ်ညါ နမၤညီတပိချံယၤတဲဝဲ. တဘၣ်တၢ်နီတမံၤဘၣ်ဖံတဲဝဲ လၢခံလၢခံန့ၣ် မ့ၢ်သးမၤလဲၢ်ထီၣ်န့ၣ်မၤန့ၣ်လီၤတဲဝဲ. ဒီးပအိၣ်တဂၤဒီးပမၤန့ၢ်နီၤန့ၣ် နီၤအံၤဒုးဃးဃ့လံဒီးတဲဝဲ. အါ ဖံတဲအီၤ နမၤဘၣ်လံဒီးမၤ မ့ၢ်မူမ့ၢ်နီၢ်ဒီး တၢ်လံၤခွါဧၢ နမၤဒီးတၢ်အံၣ်ပ့ၤင့ဖိယၤဒီး နကမၤဒီးယၤလဲၣ်တဲဝဲ. အါ တဘၣ်နီတမံၤဘၣ်ဖံ. အဖံတဲအီၤသ့ၣ်န့ၣ် ဝဲဆးထီၣ်နၢ်ဒိၣ်ဒိၣ်ဘၣ်နီၤ တၢ်လၢနတဲဖိၣ်ဃဲဖးခးပျၢ်တၢ်န့ၣ် ပှၤတထံၣ်ညါန့ၣ် ဝဲတဲဝဲဖံဧၢ အအံၤဒီးပှၤဘၣ်ဃးလၢ ဘုချံဟုချံဒုးတအိၣ်ဘၣ်နၤတဲဝဲ. ဒီးနကလဲၤဃုန့ၢ်နဘုချံဟုချံဖဲလဲၣ်. ချံတပိဂီၢ်န့ၣ် အဖံတဲအီၤ သးလဲၤဃုန့ၢ်နၤပြဲးလီၤတဲဝဲ တဘၣ်လိၣ်ကိၢ်ဘၣ်လိၣ်ဂီၤဘၣ်. ဒီးခါကန့ၣ်ဒုးတဲဝဲ ယပဲာ်ဝံၤလံတဲဝဲ. ဒီးနပဲာ်ဝံၤသ့ၣ်ဂ့ၤတဲဝဲ သးလဲၤဃုနၤသ့လီၤ နတၢ်တစဲးဖိဒီးနီၤ ဒ်သိးလၢနတဲဖံမုၣ်ကမဲန့ၣ်နီၤ ဘၣ်တနံၤန့ၣ် ဝဲလဲၤလီၤဝဲဒ်သိးလၢနတဲသဝီပူၤန့ၣ်နီၤ ဝဲလဲၤကးန့ၢ်ဝဲဘုချံန့ၣ် ဘၣ်ဃးလၢဒူဖိတဝီဖိဒီးအဘုချံတအိၣ်ဘၣ်အီၤ. ဝဲလဲၤဝဲဒ်သိးလၢနတဲသဝီသးပှၢ်အီၤန့ၣ် ဝဲလဲၤကိးဝဲ ဝဲဖိဒိၣ်တဝီသးပှၢ် ဖိဒိၣ်တဝီသးပှၢ် ဒီးဘၣ်လီၤတဲဝဲ တၢ်လိၣ်တၢ်ထါအိၣ်ညီမနုၤလဲၣ် တဲဝဲမုၢ်ဂၤဧၢ. တဲဝဲတၢ်လိၣ်တၢ်ထါဒုးအိၣ်နီၤတဲဝဲ. အါ တဲဝဲတၢ်လိၣ်တၢ်ထါမ့ၢ်အိၣ်န့ၣ် ဟဲထီၣ်လၢဒၢးပူၤတဲဝဲ တဲကၠိတၢ်လၢခိၣ်လာ်ဒ့ကၢ်ဒုးစ့တပ့ၤဘၣ်နၤတဲဝဲ. တထံၣ်ညါန့ၣ် ဝဲဟူးထီၣ်ဒီးဝဲလဲၤထီၣ်ဝဲန့ၣ် ဝဲလဲၤထီၣ်န့ၣ် ဝဲကးဝဲတမ့ၢ်ဘၣ်အံၤ တဲဝဲဖိဒိၣ်တဝီသးပှၢ် ပှၢ်တဲဝဲသးလိၣ်ဘၣ်နတၢ်မၤစၢၤတမံၤနၤတဲဝဲ. ဒီးလိၣ်ဘၣ်တၢ်မၤစၢၤမနုၤလဲၣ်နၤ တဒံးဘၣ်အဂၤဘၣ်အံၤ တဲဝဲသးလိၣ်ဘၣ်ညီလၢ တဲဝဲဘုချံနီၣ်တပိချံတဲဝဲ မ့ၢ်နတၢ်အိၣ်ယၤတဲဝဲ. အါ နဘုချံတပိချံနဘၣ်လိၣ်ကိၢ်ဝဲလဲၣ်တဲဝဲမုၢ်ဂၤ. အိၣ်ဝဲဒီးတဲဝဲ အိၣ်ဝဲဒီး ခံပိသၢပိမးအိၣ်ဒီးတဲဝဲ. အါ မၤအါဒုးမၤတန့ၢ်ဘၣ်တဲဝဲ ကမၤတၢ်တပိလီၤ. ဖဲန့ၣ်ဆၢကတီၢ်ဝဲတဲဝဲအမါ ကဲပှၤမုၣ်ပှၢ်ဧၢနီၤ က့ၤတိၢ်န့ၢ်ဝဲမုၢ်ဂၤတဂၤ အဘုချံနီၣ်တပိနီၤ အမါန့ၣ်က့ၤတိၢ်န့ၢ်ဝဲန့ၣ် အမါက့ၤတိၢ်ဝဲဒၣ်ဝံၤတဘျီညါဒီး ဒ်သိးလၢတဲဖါတံၢ်တဝီသးပှၢ်န့ၣ် ကးဝဲဒီးမုၢ်ဂၤန့ၣ်က့ၤ ယီၤန့ၢ်အီၤတဲဝဲ. တဲဝဲယီၤဒီးယီၤန့ၢ်ဘၣ်တဲဝဲ ဘၣ်က့ၤ ယီၤအိၣ်ဘှံး ယီၤအိၣ်ဘှံးယၤနီၤ. ဝဲယီၤဝဲဒၣ်ဝဲဒီးအဘုတဲဒၣ်န့ၣ် က့ၤယီၤဝဲန့ၣ်နီၤ က့ၤယီၤခီခီအိၣ်ဘှံးခီခီနီၤ တၢ်သးပှၢ်တဃဲးလံနီၤ. ဝဲက့ၤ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 ဒီးတုၤဝဲလၢနတဲလၢအဒဲန့ၣ်နီၤ လၢအဒၢးန့ၣ် က့ၤတုၤလၢအဒၢးတဘျီညါန့ၣ်နီၤ မ့မ့ၢ်လၢနတဲလံၤဖိၣ်ဃဲဖးခးပျၢ်ဒီး အိၣ်ခိးဃဲနီၤ တထံၣ်ညါန့ၣ် ထံၣ်ဝဲလၢအဖံန့ၣ်ဟးက့ၤဝံန့ၢ်အီၤလံနီၤ ဘၣ်ဃးလၢနတဲ ဘုချံန့ၣ် တဲဝဲဖံဧၢ အအံၤဒုးခဲမုၢ်ဆ့ၣ်ဒီးယကလဲၤလီၤတဲဝဲ. ယကဘၣ်လဲၤထိၣ်လီၤအဘုလီၤနီၤ. ဒ်သိးလၢနတဲမုၢ်ဆ့ၣ်ထီၣ်န့ၣ် မ့မ့ၢ်လၢနတဲဖိၣ်ဃဲဖးခးဘျါန့ၣ် ဝံၤထီၣ်ဝဲဒၣ်ဒီးနတဲအဘုတတဲ ပှၤတဲဝဲဖံဧၢ ယကလဲၤလီၤ လၢခဲမဟိမး ဒ်သိးယတဲနၤန့ၣ်တဲဝဲ ယမ့ၢ်ဘၣ်မၤလဲၢ်ဒီးတဲဝဲ ယကမၤလဲၢ်ဒီး တၢ်ပကဲနီၢ်တဂၤစုတခီဒီးတဲဝဲ ပမၤလဲၢ်လဲၢ်ဒီးပမၤတန့ၢ်ဘၣ်နီၤ. တဲဝဲဒၣ်ဖံယါန့ၣ် အဖံဒုး မ့ၢ်ပှၤကညီလၢသူၣ်ဂ့ၤသးဝါယဲလီၤနီၤ. အဖံန့ၣ်တဲပိၢ်တဲအါတၢ်နီတမံၤဘၣ် တၢ်လၢနတဲဖိၣ်ဃဲဖးခးဘျါတၢ်န့ၣ် ဝဲလဲၤဝဲလၢအဒဲန့ၣ် ဝဲလဲၤလဲၤလဲၤတုၤဝဲလၢအဒဲန့ၣ်နီၤ. ဝဲလဲၤတုၤဝဲန့ၣ်နီၤ ဝဲအၢဘုအသးနီၤ ပှၤဝဲဆိကမိၣ်ထီၣ်ဝဲ ဘၣ်ဃးလၢပှၢ်တဘ့ၣ်ပူၤဒီး တၢ်ဖိတၢ်လံၤဒုးအိၣ်ယဲနၤတဲဝဲ အအံၤဒုးဘၣ်ဒီးယကတ့န့ၢ်ညါလၢ တဲဝဲ ပျၢ်နီတခိၣ်အဲ တဲဝဲ ဒ်သိးလၢဟးဃုအီၣ်တၢ်ဖိတၢ်လံၤနီၤ. တၢ်လၢခံလၢညါဒီး ဘၣ်ဃးလၢနတဲလၢကျိလၢဝၢ်ဒီးနီၤ တပီဒံးဘၣ်နီၤ. ပှၤသူၣ်က့သးပှၢ်န့ၣ် မၤဝဲဒၣ်လၢနတဲလၢပျၢ်န့ၣ်လီၤ. နတဲဖိၣ်ဃဲဖးခးဘျါန့ၣ် ဝဲတ့န့ၢ်ဝဲဒၣ်ဒီးပျၢ်တခိၣ်ယဲနီၤ. တ့န့ၢ်ဝဲပျၢ်တခိၣ်န့ၣ် ပှၤနတဲကနးယဲလီၤနီၤ. တ့ဝဲဒၣ်န့ၣ် မၤန့ၢ်ဝဲလၢ ဝၣ်ကျုၢ်ခီန့ၣ် ကကနးနး တ့န့ၢ်ဝဲဒၣ်အဘိန့ၣ် မၤဝဲအခိၣ်န့ၣ် စူဖြဲနီၤ. တထံၣ်ညါဒီးဝဲတ့ပျၢ်ဝံၤလံ အအံၤဒုးတဲဝဲဘၣ်သ့ၣ်သ့ၣ်ဒုး ခဲမဟါဒီးဘၣ်ဒီးသးကလဲၤဃုအီၣ်လဲၤဃးအီၣ်နီတစဲးဖိနီၤ. ဒ်သိးလၢနတဲဖိၣ်ဃဲဖးခးဘျါန့ၣ်နီၤ တထံၣ်ညါန့ၣ်နီၤ ဝဲတ့အီၣ်ဖီအီၣ်မ့ၤအီထံဝံၤတဘျီညါန့ၣ် တဲဝဲအိၣ်တၢ်ဒုးတၢ်ကၢၣ်တၢ်ကျူသးဒိၣ်မး တဲဝဲ ကလဲၤဟးညီလၢနီၤ ပှၢ်ပူၤနီတကၠိဖိ ဝဲမၤန့ၢ်ဝဲဒၣ်ဒီးစိတဘိနီၤ. ဝဲမၤန့ၢ်ဝဲဒၣ်ဒီးစိတဘိန့ၣ် ဝဲဒွဲၣ်ဒၣ်ဝဲဒၣ်ဝဲန့ၣ် ဝဲဟးဝဲလၢနတဲလၢအဃုာ်ခိၣ်လၢအဃုာ်ဃၢၤန့ၣ် တၢ်ခဲမုၢ်ဆ့ၣ်ဒုးသ့ၣ်ညါလိာ်သးလံနီၤ လၢကဘၣ်ထိၣ်လီၤဘုန့ၣ် ဝဲဟးဃုလ့အီၣ်ဝဲဒၣ်န့ၣ် ဟးဃုလ့ဃုလ့ပှၤ တထံၣ်တၢ်နီတမံၤဘၣ်နၤနီၤ. တၢ်တခါဒီးတၢ်လီၤတိၢ်လီၤဆီတၢ်လံ တဲဝဲဘၣ်ဃးလၢပှၢ်တဘ့ၣ်ဒီး မ့ၢ်ကွၢ်လၢတၢ်လီၢ်တၢ်ကျဲအီၤဒီး ဖးမုာ်ဖးယုၢ်ယါန့ၣ် တဲဝဲမ့ၢ်ကွၢ်လၢတၢ်ဖိတၢ်လံၤအီၤဒီး တနၢ်ဟူတၢ်ကိးသီၣ်နီတမံၤလဲၣ်နီၤ. ဒီးဝဲဟးဃုလ့ဃုလ့တဘၣ်ဝဲ ပှၤတဲဝဲတဘၢရိတဘၢဆၢလၢၤဘၣ်အံၤ တၢ်အံၤဒုး ဝဲက့ၤဝဲနီၤ ဝဲက့ၤဝဲမံ ဝဲမံမံမံဒ်သိးလၢနတဲမုၢ်ဆ့ၣ်ထီၣ်န့ၣ် အဝဲဃိးဝဲလံနီၤ. ဝဲဃိးဒီးဖီအီၣ်တ့အီၣ်ဝံၤတဘျီညါန့ၣ် အီၣ်မ့ၤအီထံဝံၤဘျီညါန့ၣ် တဲဖိၣ်ဃဲဖးခးဘျါန့ၣ် စးထီၣ်ထိၣ်လီၤဘုလံနီၤ. ထိၣ်ဘုတဂၤလီၤဝဲန့ၣ် ထိၣ်လီၤထိၣ်လီၤထိၣ်ဝဲတဂၤ ထိၣ်ဝဲတနံၤဒ်တဝံၤဘၣ်နီၤ ခံနံၤသၢနံၤ ခံနံၤသၢနံၤန့ၣ်နီၤ ပှၤတၢ်ဝံၤညီပူၤယဲနီၤ. တုၤလၢတၢ်ဝံၤညီတဘျီညါန့ၣ် ဝဲဃိးထီၣ်ဒီးဝဲက့ၤဒီးလၢဖံအိၣ်နီၤ. က့ၤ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 ကိးဝဲဖံ ဝဲဖံ ပှၤခါကန့ၣ်ဒီး သးထိၣ်လီၤဘုထိၣ်လီၤဟုဒုးဝံၤလံတဲဝဲ အိၣ်က့ၤလၢပှၤကဘၣ်ဟးဒီးညီလၢပှၢ်ခိၣ်ပှၢ်ပူၤနီတကၠိဖိတဲဝဲ ကဘၣ်ဟးကသုၣ်ဟးကသီတဲဝဲ ဘၣ်ဃးလၢတၢ်ဖံးတၢ်မၤန့ၣ်တဲဝဲတအိၣ်ညီအါအါလၢၤယဲၢ်ဘၣ်. ဒီးအဖံတဲအီၤဒီးကွၢ်လၢနၤယဲတၢ်လံၤခွါဧၢ တဲဝဲအိၣ်က့ၤဝဲဒၣ်ဖံန့ၣ်နီၤ. ဝဲအိၣ်က့ၤဝဲဒၣ်ဖံဒ်သိးလၢနတဲမုၢ်ဆ့ၣ်ထီၣ်န့ၣ် ဝဲကၠီၤထီၣ်ဒီးပျၢ်တခိၣ်န့ၣ်နီၤ ဟးညီလၢပှၢ်ပူၤန့ၣ် ဟးလၢပှၢ်ပူၤန့ၣ် ဟးဃုအီၣ်တၢ် ဟးဃးအီၣ်ဒၣ်န့ၣ် တန့ၢ်အီၣ်တၢ်နီတမံၤဘၣ်နီၤ. တၢ်လၢဖိၣ်ဃဲ ဟးက့ၤဒုးဟးက့ၤလၢမုၢ်ဘၣ်နီၤ ဟးက့ၤလၢမုၢ်ဘၣ်ဒီး အဖံတဲအီၤတမ့ၢ်ဘၣ်အံၤနီၤ လံၤဖိၣ်ဃဲ နဟးမးကိးမုၢ်နံၤကိးမုၢ်နံၤဒီး နတန့ၢ်အီၣ်တၢ်နီတမံၤဒီး မ့ၢ်နဟးဃုအီၣ်ယမနုၤဒ်လဲၣ်တဲဝဲ. ဒီးဖံဟးလၢပှၢ်ပူၤန့ၣ် တဲဝဲဟးဃုအီၣ်တၢ် တဲဝဲတထံၣ်အီၣ်ဘၣ်နီၤ. ဝဲဟးဝဲနီၤ တဲတနံၤန့ၣ်ယံာ်ထီၣ်ကဲနီၤ တနံၤန့ၣ်ယံာ်ထီၣ်ကဲ ဝဲဟးလၢနီၤ ယံာ်ထီၣ်ယံာ်ထီၣ်ယံာ်ထီၣ် ဝဲလဲၤတုၤဒီးလၢနတဲကိးဝဲလၢ ပှၢ်လၢနီၤ ပှၢ်ဟးဖျိးတဘ့ၣ်န့ၣ် တၢ်လၢပှၢ်တဘ့ၣ်န့ၣ်ဒီး ပှၤမ့ၢ်လဲၤန့ၣ် ပှၤဟးက့ၤတဘၣ်လၢၤဘၣ် ပှၢ်တဘ့ၣ်န့ၣ် ဘၣ်ဃးလၢတၢ်လီၢ်ဆူၣ်မးနီၤ. ဝဲဟးဟးဟးဒီးဝဲလဲၤတုၤဝဲဒီး ဝဲထံၣ်ဝဲဒ်သိးလၢ နတဲ ထံကျိန့ၣ်အိၣ်ဝဲတဘိ တၢ်လၢထံကျိတဘိန့ၣ်ဒီး ဝဲယွၤလီၤဝဲဒၣ်ဒ်သိးလၢနတဲပှၢ်ဟးဖျိးတဘ့ၣ်န့ၣ်နီၤ. ဝဲလဲၤတုၤဖဲန့ၣ်ဝဲန့ၣ် ဝဲကဟးက့ၤကဒါလၢလီၢ်ခံဒီး ဟးက့ၤဝဲတဘၣ်လၢၤဘၣ်နီၤ. ဘၣ်အိၣ်ဝဲဖဲန့ၣ်နီၤ လဲၤလၢမဲာ်ညါဒီး လဲၤဝဲတဘၣ်လၢၤယဲၢ်ဘၣ် တၢ်န့ၣ်ဒီးကွၢ်ကးန့ၢ်အီၤလၢကၠီ ဖိၣ်ဃဲနတဲဖးခးပျၢ်န့ၣ်နီၤ နထံၣ်ညါဒီးမၤသ့မၤဘၣ်လၢၤဘၣ်နီၤ. ဝဲအိၣ်ဝဲဖဲန့ၣ် ဝဲအိၣ်ဝဲဖဲပှၢ်တဘ့ၣ်တဘိ ဝဲအိၣ်အိၣ်တၢ်န့ၣ်ဒ်သိးလၢနီၤ မုၢ်ဒုးကလီၤဘၣ်ထီၣ်လံနီၤ. မုၢ်လီၤဘၣ်ထီၣ်န့ၣ် ဒ်သိးလၢတၢ်ထံတၢ်တီအဖိမုၣ်န့ၣ် အိၣ်လၢမူခိၣ်န့ၣ် တၢ်ဟဲလီၤအီၣ်လၢထံဒီးတဂၤယဲၢ်နီၤ. တၢ်ထံတၢ်တီဖိမုၣ်တဂၤဒီး ပှၤဒိၣ်တၢ်ဒီး ကွၢ်မ့ၢ်မုၢ်ဃါမုၢ်န့ၣ်နီၤ ပှၤဒိၣ်တၢ်ဒီးဂ့ၤသံဝါဂီၤနီၤ ညၣ်ဝါကျိ တၢ်ဟဲလီၤအီၣ်လၢထံန့ၣ် မ့မ့ၢ်လၢနတဲဖိၣ်ဃဲဖးခးပျၢ်န့ၣ် ထံၣ်ဒၣ်ဒီး အ့ဒီးတဲဝဲပှၤပိာ်မုၣ်တဂၤဒီး ဒိၣ်တၢ်ဂ့ၤသံဝါဂီၤဒီး တၢ်အီၣ်လၢထံတကၠိဖိ ကွၢ်ကွၢ်ကွၢ် တၢ်က့ၤထီၣ်ဝဲဒၣ်က့ၤလီၤမၢ်ဝဲနီၤ. ပှၤနတဲမ့မ့ၢ်လၢဖိၣ်ဃဲဟီန့ၣ်နီၤ ဖံမုၣ်ကမဲဒုးအိၣ်ခိးလံဒီးတမ့ၢ်ဘၣ်အံၤ တဲဝဲ, သးလံၤခွါတၢ်ဒီးတၢ်လဲၤတၢ်ကိးမုၢ်နံၤကိးမုၢ်နံၤဒီးဟးက့ၤဒီးတဲဝဲ, တၢ်တနံၤညါဒီးတၢ်လဲၤတုၤတၢ်က့ၤတုၤဖဲလဲၣ်နၤ တဲဝဲတထံၣ်ပၢၢ်လီၤနီၤ. အဖံန့ၣ်အိၣ်ခိးကွၢ်ဝဲနၤ အိၣ်အိၣ်ဒီးမုၢ်ဝါတဘ့ၣ်တထံၣ်ပၢၢ်ဒီးဘၣ် အိၣ်အိၣ်မုၢ်ဟါတဘ့ၣ်ဒီးတထံၣ်ဟးက့ၤလၢၤဘၣ်နၤ တဲဝဲ. အ့ဟ့ တၢ်ဒုးမၤယ့ၢ်ကလဲၣ်, အဃုာ်တလီၢ်ဒီးနီၤ မ့ၢ်ယ့ၢ်ဒီးမတဂၤကကူးန့ၢ်အီၤလဲၣ်နၤ တဲဝဲအအံၤဒုး, ပှၤ တၢ်မ့ၢ်တၢ်ပသးပှၢ်လံဒီးတဲဝဲ, ဆိကမိၣ်သးမၤအီၣ်ဂုာ်ပတၢ်ဒီးမၤဝဲမ့ၢ်မူၤမ့ၢ်နီၢ်မၤဒီးတၢ်လဲၤဒီးတၢ်ဒ်လီၤမၢ်လီၤနီၤ. မ့မ့ၢ်လၢတဲအလံၤဖိၣ်ဃဲအီၤဒုးနီၤ ပှၤအိၣ်ဝဲလၢတဲပှၢ်ဟးဖျိးဘ့ၣ်န့ၣ်ပူၤန့ၣ်နီၤ, ဝဲဟးဟးတၢ်ဒုးခံသီသၢသီန့ၣ်ဒုးလီၤဘဲထီၣ်တၢ်လံယါဒုးနီၤ. ဝဲလဲၤဟးဟးဒီးဝဲတိၢ်ဒီးဝဲလၢတဲဖုအံသ့းန့ၣ်, အဖၠါအိၣ်ဒီးဖဲန့ၣ်တဖျၢၣ်ယ့နီၤ ဖုအံသ့း, တၢ်လၢဖုအံသ့းဒီးဒုးအိၣ်ဒီးတဂၤလၢ်နီၤ, အိၣ်ဒီးတပၤအံၤလီၤနီၤ. အဝဲလဲၤဝဲန့ၣ် ဝဲထံၣ်ကၠိဒၣ်န့ၣ် ဝဲလဲၤလဲၤလဲၤ, ဝဲကွၢ်အ့ဒီးတၢ်လီၢ်တလီၢ်ဒီး အိၣ်မးဒီးလၢပှၤဖၠါတဖျၢၣ်တဲဝဲ မ့ၢ်ကစူၤဖိကစၢ်အိၣ်ယါ ဝဲကွၢ်ကွၢ်ကွၢ်ဝဲထံၣ်ဝဲဒ်သိးလၢတဲဖုအံသ့းန့ၣ်အိၣ်ဝဲတပၤနီၤ. ဝဲလဲၤလဲၤဝဲကိးဝဲ ဝ့ၢ်ဖု, ဝ့ၢ်ဖု, ဝဲ, ဒီးလၢနတဲဖုအံသ့းကွၢ် ဒီးမ့ၢ်ယ့ၢ်မတဂၤဟဲကိးယၤရၤလဲၣ် တၢ်လီၢ်တၢ်ကျဲတကျါဒီး လၢခံလၢညါန့ၣ်တဲဝဲ, တထံၣ်ပှၤဟဲတုၤနီၢ်ခဲနီၢ်ခီဒီးတဲဝဲ, အအံၤဒီးတဲဝဲ, ဟဲတုၤမးလၢပှၤကူပှၤကညီဒီး လီၤတိၢ်လီၤဆီဒိၣ်လဲၣ်နီၤ. ဝဲကွၢ်ဃီဝဲန့ၣ် ဝဲထံၣ်ဝဲလၢ နတဲဖိၣ်ဃဲဖးခးဖျါန့ၣ်နီၤ ဝဲကိး အါ တဲဝဲလံၤဖိၣ်ဃဲဧၢ, ဒီးနကလဲၤန့ၣ်က့ၤဖဲလဲၣ်နၤတဲဝဲ. တဲဝဲဖုဧၢ, တသ့ၣ်ညါလၢၤဘၣ် တဲဝဲ တၢ်တထံၣ်ညါဒီး, မ့ၢ်ယကလဲၤတုၤဖဲလဲၣ် ယက့ၤတုၤဖဲလဲၣ်မးန့ၣ် ယတယာ်တဘၣ်လၢၤဘၣ် တဲဝဲအအံၤဒီး, ယကက့ၤကဒါက့ၤလၢလီၢ်ခံဧါ တဲဝဲ ယက့ၤတဘၣ် ယလဲၤလၢမဲာ်ညါဒီး ယလဲၤတဘၣ်လၢၤဘၣ် တဲဝဲ. တဲဝဲမ့မ့ၢ်ညါဒီး နလဲၤမ့ၢ်တဘၣ် နက့ၤမ့ၢ်တဘၣ်လၢၤ, နအိၣ်က့ၤဒီးဖုဖဲဖဲလီၤ တဲဝဲ. နအိၣ်က့ၤဒီးဖုဖဲဒီး တမ့ၢ်လၢနဘၣ်သၣ်ဝံၤလီၤဒိယဲဘၣ် တဲဝဲ ဘၣ်ဃးလၢဖုအိၣ်တၢ်လီၢ်တဝီဒီး ပှၤကူပှၤကညီဒီး လၢခံလၢညါဒီးနီၤ, တထံၣ်ဟဲနီတဂၤဘၣ် တဲဝဲ. ဒီးလၢနၤတဂၤ တဲဝဲ နဟဲဖျိးထီၣ်မၤတုၤလံ တဲဝဲ. ဒီး တဒံးဘၣ်ဂၤဘၣ်အံၤ တဲဝဲ ဖုဧၢ, အိၣ်ဒၣ်လၢယဟးဃုအီၣ် ယဟးဃးအီၣ်န့ၣ် တဲဝဲ, ယဟးဝဲတနံၤဒီးယံာ်ထီၣ်တကဲးနီၤ, တနံၤဒီးယံာ်ထီၣ်တကဲး တဲဝဲ. ယဟးဟးဒီးဟဲတုၤဝဲလၢနတဲပှၢ်တဘ့ၣ်အပူၤဒီး, ပှၢ်တဘ့ၣ်အပူၤဒီး ယကွၢ်ဘၣ်ယအိၣ်ဖးလဲၢ်ညါ တဲဝဲ, ယဟးဒီးက့ၤကဒါက့ၤတလိၣ်လီၢ်လီၤ တဲဝဲ, ယဟးဒီးက့ၤကဒါက့ၤတလိၣ်လီၢ်လီၤ, အဖးလီၤဆီဘၣ်သးညါ. အါ, အဖုတဲအီၤ, တမ့ၢ်ဘၣ်, ဘၣ်ဃးလၢနီၤ ပှၤကိးဝဲပှၢ်တဘ့ၣ်န့ၣ် ပှၢ်တဘ့ၣ်န့ၣ် ပှၤမ့ၢ်ဟဲန့ၣ် အါတက့ၢ်လၢပှၤဟးဖျိးလီၤ တဲဝဲ, ပှၢ်တဘ့ၣ်န့ၣ် ပှၢ်တၢ်လီၢ်ဆူၣ်မး တဲဝဲ. အိ ကဘၣ်မ့ၢ်ကန့ၣ် တဲဝဲဖု, ယဟးဒီးက့ၤကဒါလီၢ်လီၤ တဲဝဲ, လီၤတိၢ်လီၤဆီဘၣ်သးယဲ တဲဝဲတၢ်တခါ. တဘၣ်နီတမံၤဘၣ် တဲဝဲ, တမ့ၢ်ဘၣ်ဖု, ယမိၣ်သးသံကွၢ်ပၠးနၤဒ်, နအိၣ်တၢ်ကျါဒီး ပှၤကူပှၤကညီန့ၣ်အိၣ်ယၤ တဲဝဲ. မ့ၢ်ဘၣ်ဃးလၢပှၤကူပှၤကညီန့ၣ်တအိၣ်ဘၣ် တဲဝဲ. ဒီးနမ့ၢ်တဲလၢတအိၣ်ဘၣ်ဒီး တဲဝဲ ဖဲမုၢ်ကီၢ်ယဟဲဒီး တဲဝဲ, လၢထံကျိတဘိန့ၣ်အနံၤန့ၣ် လီၤဂာ် ပှၤမုၣ်ကနီၤဖိန့ၣ် ဟဲလီၤအီၣ်လုၢ်ထံမးတဂၤဒီး ဒိၣ်ဒၣ်မးဒီး ပှၤဂ့ၤသံဝါဂီၤ တဲဝဲ တလီၤဆီဒီး နတဲမုၣ်ဃးမုၣ်ဖိဘၣ်ပှၤတဂၤန့ၣ်. မ့ၢ်ဝဲလဲၣ် တဲဝဲ. အါ မ့ၢ်ဝဲဒီး ဖုဒုးဖုအိၣ်ဖဲဒီး အနံၣ်ပှဲၤအလါပှဲၤဒီး ဖုဒုးတထံၣ်နီတဘျီဘၣ် တဲဝဲ. အီ နတဲနထံၣ်နီၤ, ပှၤတဂၤဒီး ယကွၢ်ဒီးတမ့ၢ်ပှၤဒူလၢခိၣ်ဘၣ် တဲဝဲ, ပှၤဒီးကဘၣ်မ့ၢ်တၢ်ထံတၢ်တီဖိမုၣ် ကဘၣ်မ့ၢ်ကစၢ်ကျီဖိမုၣ်ဧါဒီး တဲဝဲ. ယတယာ်တဘၣ်ယဲဘၣ် တဲဝဲ. အီ နတဲပှၤတဂၤန့ၣ် ဒီးမ့ၢ်ယ အက့ၤထီၣ်မးအလီၤမၢ်မး အက့ၤကျဲဖဲလဲၣ်ဒီး နသ့ၣ်ညါယၤ တဲဝဲ. ပှၤက့ၤကျဲဖဲလဲၣ်ဒီး ကွၢ်ထွဲခံတဖျါ တဲဝဲ အိၣ်ဒီးတၢ်လီၤမၢ်ဒီး, အါ နမ့ၢ်တဲယၤန့ၣ်န့ၣ်ဒီး ခါကန့ၣ်ဒီးသးနါပၢၢ်လံ တဲဝဲ. အအံၤ တဲဝဲ မၤတဘၣ်ဘၣ်, နအီၣ်မ့ၤအီထံဝံၤလံဧါ တဲဝဲ. အါ တအီၣ်ဘၣ်မ့ၤဘၣ်ဒီး အိၣ်ညီခံသီသၢသီလံ ဖု တဲဝဲ. ကဲအံၤ တဲဝဲ နအီၣ်မ့ၤအီထံမ့ၢ်တဝံၤဧါဒီး တဲဝဲ နကစၢ်ဖီအီၣ်တ့ၤအီၣ်နီၤ တဲဝဲ. ဖဲန့ၣ်ဆၢကတီၢ်န့ၣ် ပှၤနတဲဖိၣ်ဃဲဖးခးဖျါန့ၣ် ကစၢ်ဖီအီၣ်တ့ၤအီၣ်တဂၤလီၤနီၤ. ပှၤလီၤဘဲစ့ဒိၣ်ယၤဒီး ပှၤဝဲဖီဝဲဒၣ်မ့ၤဒီး သၢပူၤန့ၣ် သၢပူၤန့ၣ်ဒီး ပှၤနတဲဖိၣ်ဃဲခးဖျါန့ၣ် ယၢ်ဝံၤန့ၣ်လၢကျါတ့ၢ်နီၤ. ဝ့ၢ်ဒီးဖုသံးကွၢ်ဒီးပှၤတဂၤဒီးဘၣ်ဒီး လီၤဘှးဖးဒိၣ်နီၤ ကွၢ်လၢအီၣ်မ့ၤနီၤ. ပှၤဖုသံးတဲဘၣ်နီၤ တုၤလၢအီၣ်မ့ၤအီထံဝံၤတဘျီညါဝဲန့ၣ်နီၤ ဖုသံးတဲ, ကဲ အအံၤဒုးတၢ်လံၤခွါဧၢနီၤ, နက့ၤမ့ၢ်တဘၣ်ဘၣ်ဒီး အိၣ်ခိးတုၤလၢနီၤ ဖုမ့ၢ်က့ၤဆှၢနၤမး တဲဝဲ နက့ၤက့ၤကဘၣ်မး တဲဝဲ ဖုမ့ၢ်တက့ၤဆှၢနၤဘၣ် တဲဝဲ နက့ၤတဘၣ်ဘၣ် တဲဝဲ. အအံၤ တဲဝဲ နအိၣ်က့ၤဒီးဖုဖဲဒီး တဲဝဲ ဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့ ဘၣ်ဃးလၢတၢ်မၤလိတပၤဒီး ဖုဒုးကမၤလိနၤဒၣ်ဝဲနီၤ. ပှၤမ့မ့ၢ်လၢနတဲဖိၣ်ဃဲဖးခးဖျါဒီးနီၤ ပှၤသးခုယဲနီၤ ဝဲသ့ၣ်ညါဝဲလၢအဖုဒုးကဟ့ၣ်အီၤတၢ်ကူၣ်ဘၣ်ကူၣ်သ့နီၤ ကဟ့ၣ်အီၤလၢဘၣ်ဃးလၢတၢ်မၤလိတပၤန့ၣ်နီၤ. မ့မ့ၢ်လၢနတဲအဖံအီၤဒုးနီၤ ပှၤအိၣ်ခိးကွၢ်လီၤဝဲလံာ်ခိၣ်ဒုးထီၣ်ဘးလၢနတဲတနွံခံနွံဒီး အ့ဟ့ ဒီး သးလံၤတဂၤဒုးလီၤတိၢ်လီၤဆီရၤလဲၣ်ဒီး တၢ်မ့ၢ်တၢ်ပမၤတၢ်တကဲလၢၤဘၣ်ဒီးနီၤ. အဖံန့ၣ်ဘၣ်မၤန့ၢ်က့ၤဝဲအဘုဖိဟုဖိန့ၣ်နီၤ. အဖံန့ၣ်ဒုးကိးကိးဘုဒုးကိးတကဲဘၣ်နီၤ, လဲၤတဲဘၣ်ဝဲဒၣ်ဒ်သိးလၢနတဲတဝီသးပှၢ်န့ၣ်နီၤ, တမ့ၢ်ဘၣ်အံၤ တဲဝဲ ဖါတံၢ်တဝီသးပှၢ်ဧၢ, အအံၤဒုး ယအိၣ်တ့ၢ်က့ၤတဂၤလီၤ, တဲဝဲ ယဖံးတၢ်မၤတၢ်ဒီးတကဲဒိၣ်ဒိၣ်လၢၤဘၣ် တဲဝဲ, ဒီးနလံၤခွါ ဖိၣ်ဃဲမး တဲဝဲ. ဒီးသးလံၤခွါဖိၣ်ဃဲဒီးသ့ၣ်ညါဘၣ် တၢ်ဟးဃုဟးဃးဒီး ဟးဟးဒီးတုၤခါအံၤ တဲဝဲ တထံၣ်ဟးက့ၤလၢၤဘၣ် တဲဝဲ. အိနီၤ, တထံၣ်ပၢလၢၤဘၣ်နီၤ, ဒီးမ့ၢ်က အဘုဖိဟုဖိဒီးဘၣ်ကိးဝဲလံဒီးမ့ၢ်ဧါ, ဒီးဘၣ်ကိးဝဲဒီးတဲဝဲ တၢ်ပသးပှၢ်လံ တဲဝဲ ဖါတံၢ်, တဲဝဲ ဖိဒိၣ်တဝီသးပှၢ်ဧၢ ပကိးတကဲလၢၤဘၣ် တဲဝဲ. တဘၣ်တၢ်နီတမံၤမုၢ်ဂၤ ကဲဝဲဒၣ်ယကမၤစၢၤနၤ, ခါက့ၤန့ၣ်နီၤ တဝီသးပှၢ်တဂၤန့ၣ် ပှၤတဂၤလၢသူၣ်ဂဲၤသးဝါအံၤလီၤ. သ့ၣ်ညါဒီးဝဲကိးဖိဝဲဒၣ်ဒူဖိတဝီဖိန့ၣ်နီၤ, ဝဲကိးဖိဝဲဒၣ်ဒူဖိတဝီဖိတဘျီညါန့ၣ် ကဲ တဲဝဲ ဒူဖိတဝီဖိ, အအံၤဒုး ဖံမုၣ်ကမဲတဂၤဒုးလိၣ်ဘၣ်တၢ်မၤစၢၤ, တဲဝဲ ဘၣ်ဃးလၢအလံၤခွါတဂၤဒုးနီၤ မ့ၢ်တၢ်လဲၤတုၤဖဲလဲၣ်က့ၤတုၤဖဲလဲၣ်ဒုးနီၤ ပတသ့ၣ်ညါဘၣ်နီၤ. အအံၤဒီးအဘၣ်ကိးဘုဘၣ်ကိးဟုနီၤ ကစၢ်ဒုးသးပှၢ်လံ, မၤဝဲတကဲလၢၤဘၣ်နီၤ. အဝဲဟဲဃ့တၢ်မၤစၢၤလၢယအိၣ်ဒီးတဲဝဲ ကမၢဝဲလၢနီၤ သုလဲၤမၤစၢၤအီၤဒံးနီၤ, မ့မ့ၢ်လၢဒူဖိတဝီဖိ တၢ်အဲၣ်ဘၣ်အီၤယဲ ဒီးလိၣ်ဝဲလဲၣ် တဲဝဲ ဖါတံၢ်တဝီသးပှၢ်ဧၢနီၤ, ပဘၣ်မၤစၢၤဝဲဒုး တဲဝဲ တၢ်ကစၢ်သးပှၢ်လံဒီးနီၤ. ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်နီၤ တဲဒူဖိတဝီဖိန့ၣ်နီၤ ကိးဖိလီၤသးလံနီၤ, ကိးဖိလီၤသးတဘျီညါန့ၣ် ပလဲၤဝဲလၢနတဲဖိၣ်ဃဲအဃုာ်တဘ့ၣ်န့ၣ်နီၤ, လဲၤလဲၤတုၤတဘျီညါန့ၣ်ဒီး ပှၤတထံၣ်ညါဒီးကိးလံနၤနီၤ, ကိးဝဲဖိၣ်ဃဲဘုန့ၣ်နီၤ, ကိးကိးဝံၤ ကိးဝံၤတဘျီညါဝဲန့ၣ်နီၤ ထံၣ်ညါန့ၣ်ဒုးနီၤ လိဝဲဒၣ်ဖဲန့ၣ်ခံသီသၢသီဒီး ကးဒီး ကးကးဝံၤတဘျီညါဒီး ပီပီဝဲနီၤ ပမ့ၢ်တဲလၢဖုဒုး ဒူဖိတဝီဖိဒုးမၤနၢၤအဝံၤလၢကၠီနၤ ထံၣ်ညါဒုး တဲဖံမုၣ်ကမဲန့ၣ်နီၤ စံးဘျုးစံးဖှိၣ်က့ၤဝဲဒူဖိတဝီဖိန့ၣ်, ပှၤတဲဝဲ ဘၣ်စံးဘျုးသုဖးဒိၣ် တဲဝဲ ဖိဒိၣ်ကၢ်လံၤသၢနီၤ, ခီဖျိလၢသုအၢဘၣ်ယၤဒီးသုမၤစၢၤယၤအံၤနီၤ, မ့မ့ၢ်လၢသးလံၤခွါတဂၤဒီး ပှၤသးတဲလီၤတံၢ်တသ့ဘၣ်, မ့ၢ်တၢ်အိၣ်အတၢ်တအိၣ်လၢၤဘၣ်ဒီး ပတယာ်တဘၣ်ဘၣ် တဲဝဲ ခိးကွၢ်နီၣ်တနွံခံနွံနီၣ်တလါဒီး တဲဝဲ မ့ၢ်တပၢၢ်ထီၣ်လၢၤဘၣ်ဒီး ပကလဲၤတဲညါလၢတဲဝဲကစၢ်စီၤပၤန့ၣ်ဒ် ပတဲညါလၢဖါတံၢ်တဝီသးပှၢ်လၢၤဘၣ်, ဖါတံၢ်တဝီသးပှၢ်ဒီးသ့ၣ်ညါလံမး, ဒ်သိးတၢ်တမံၤတမံၤဒီး တဲဝဲအလီၤတံၢ်ဒိၣ်ကတၢၢ်န့ၣ်ဒီး ပကဘၣ်လဲၤတဲဒ်သိးလၢ နတဲတဝီသး လၢနတဲကစၢ်စီၤပၤန့ၣ်လီၤ. တၢ်လၢအဝဲအိၣ်ဖဲဒူပူၤတဝီပူၤဖျၢၣ်န့ၣ်နီၤ ဘၣ်ဃးလၢနတဲ ကစီၤပၤန့ၣ်အိၣ်ယဲနီၤ, တၢ်မနုၤကစီၤပၤဒီး ပျၢ်လီၤဝဲနတဲလၢတဝီသးပှၢ်န့ၣ်ဒီး အိၣ်ဒီးယဲနီၤ, တၢ်မ့မ့ၢ်တၢ်မံၤမံၤအီၤန့ၣ် ကဘၣ်လဲၤတဝီသးပှၢ်ဝံၤမးဒီး ကဘၣ်ထီၣ်က့ၤလၢစီၤပၤယါန့ၣ်ဒ်ဧါ. မ့မ့ၢ်လၢနတဲ ဖိၣ်ဃဲဖးခးပျီန့ၣ်နီၤ အိၣ်ဝဲဒီးနတဲဖုသံးဖဲန့ၣ်နီၤ, ခီမ့ၢ်လၢနီၤ အဝဲထံၣ်ဝဲဒၣ်မုၣ်ကနီၤဖိဒိၣ်တၢ်ဂ့ၤသံဝါဂီၤတၢ်န့ၣ် အဝဲလဲၤညီကိးမုၢ်နံၤနီၤ, မုၢ်ဆ့ၣ်ဆ့ၣ်ဒီးနတဲ ဝဲလဲၤလီၤအိၣ်ခိးဒၣ်န့ၣ် လဲၤအိၣ်ခိးဝဲဒီး ပှၤထံၣ်ညါဒီးတၢ်ဟဲလီၤအလုၢ်ထံလံနီၤ, လဲၤဟဲလီၤအလုၢ်ထံဒီး အဝဲလဲၤကွၢ်ဒၣ်ဘူးထီၣ်ဘူးထီၣ်ပှ့ၤဒီး ပှၤမုၣ်ကနီၤတဂၤဒီး ဒိၣ်တၢ်ဒီးကနၣ် တဲဝဲဒိၣ်တၢ်ဂ့ၤသံဝါဂီၤနီၤ, ထံၣ်ညါဒီးခံဂၤန့ၣ်ဒီး ကွၢ်လိာ်သးဒီးဘၣ်ဒီး ကွၢ်ဂ့ၤလိာ်သးယဲနီၤ, ကွၢ်ဂ့ၤလိာ်သးတဘျီညါနီၤ ပှၤ ဒီးတဲတကိးတၢ်ဃဲ ဃဲဃဲနီၤခံဂၤန့ၣ်, မ့မ့ၢ်လၢနတဲအခွါမုၣ်တဂၤန့ၣ် တဲတမ့ၢ်ဘၣ် တဲဝဲခွါဧၢ, အအံၤဒုးတဲဝဲဒုး ပှၤဘၣ်ဒီးယတချုးလၢၤဘၣ်နီၤ, ယတၢ်ဆၢကတီၢ်ဘၣ်လံနီၤ ယကဘၣ်က့ၤထီၣ်လီၤ. တိကၠိဖိန့ၣ်ဝဲက့ၤထီၣ်ကဒါက့ၤဒီးလၢနတဲမူခိၣ်န့ၣ်, မ့မ့ၢ်လၢနတဲဖိၣ်ဃဲအီၤဒီးနီၤ ပှၤဖုသံးအိၣ်ခိးနၤ, ဒီးပှၤတဂၤအံၤကလဲၣ်နၤ တဲဝဲလဲၤလီၤတၢ်ဒီးဖးယံာ်လံ တထံၣ်ပၢၢ်ထီၣ်ဒံးနၤ, ဖုသံးန့ၣ် တၢ်လဲၤလီၤကွၢ်အပှၤတဂၤဆ့ၣ်နီၤ အိၣ်ဝဲဖဲနတဲထံကျိန့ၣ်ဒီး ပှၤနတဲဖုသံးလၢ ဒီးတမ့ၢ်ဘၣ်အံၤတၢ်လံၤခွါတဲဝဲ, နဟဲအိၣ်ခိးညီမနုၤဒုးလဲၣ်နၤ တဲဝဲနတၢ်အံၤ, တဲဝဲ ဆ့ၣ်နီၤတဲတၢ်ဒီးတဲဝဲ ဒီးပှၤမူခိၣ်ဖိမုၣ်ဒီးတဲဝဲ, ဒီးပှၤမူခိၣ်ဖိမုၣ်ဖိလီၤတဲဝဲ တၢ်က့ၤလံဒီး ပှၤက့ၤလံဒီးတဲဝဲ နတက့ၤဒံးတဲဝဲ, ထံၣ်ညါဖုသံးမုၢ်ဟါက့ၤလံနၤ, ဝဲဟဲက့ၤဝဲန့ၣ်, ဝဲဟဲက့ၤဟဲက့ၤဟဲက့ၤဒီးတုၤဒီးဝဲလၢနတဲဖုသံးန့ၣ် နတဲဖိၣ်ဃဲဖးခးပျၢ်န့ၣ်နီၤ ဖုသံးန့ၣ် ဘၣ်ဃးလၢတၢ်မၤလိတပၤန့ၣ်နီၤ ဖုသံးဒုးမၤလိအီၤကကနးနးအံၤလီၤနီၤ လၢပှဲၤအံၤလီၤ. ဘၣ်တနံၤန့ၣ်နီၤ ဖုသံးတဲအီၤတမ့ၢ်ဘၣ်အံၤ, အဟံၣ်ဒုးတၢ်လံၤခွါဧၢ, နပှၤပိာ်မုၣ်တဂၤန့ၣ် နမ့ၢ်တၢ်ဒိၣ်တၢ်ဒီးဖးဂ့ၤညါတဲဝဲ, ဖုဒုးမ့ၢ်သးထံၣ်ပၠးဘၣ်တဘျီယၤ, ဒီးလိၣ်ဘၣ်ဖု, နမ့ၢ်မ့ၢ်သးထံၣ်ဒီးတဲဝဲ လဲၤလီၤပၠးခံဒီးနီၤ တုၤလၢဆၢကတီၢ်မ့ၢ်ဘၣ်န့ၣ် ဒ်သိးနတဲတၢ်တနံၤန့ၣ်နီၤ ဝဲဟဲလီၤဝဲဒီးဖုသံးန့ၣ်နီၤ, ဝဲဟဲလီၤဟဲလီၤဟဲလီၤဒီးတုၤဝဲန့ၣ် ကဲဝဲတဲဖုသ့ၣ်, အအံၤ အိၣ်ခိးယၤဖဲအံၤ ယကလဲၤအိၣ်ခိးဖဲန့ၣ်နီၤ, တကၠိဖိန့ၣ် ဝဲဟဲလီၤလီၤ တဲဝဲ. တထံၣ်ညါန့ၣ်ဝဲန့ၣ် ဒ်သိးလၢ ဒီးပှၤမူခိၣ်ဖိမုၣ်န့ၣ် ဟဲလီၤလီၤလံနီၤ, ဟဲလီၤအီၤလၢထံန့ၣ် ဝဲ ဖုသ့ၣ်ကွၢ်အံၤ ဒီးပှၤပိာ်မုၣ်တဂၤဒုး ဒိၣ်တၢ်ဒုးဂ့ၤသံဝါဂီၤဒီးတဲဝဲ, အအံၤဒုးလီၤဝဲတဲဝဲ သးလံၤဖိဃဲခးပျၢ်ဒုး ဟဲလီၤဝဲကိးမုၢ်နံၤဒီး ပှၤပိာ်မုၣ်ကါဒုး ပှၤမ့ၢ်တဟဲဘၣ်ဝဲဘၣ်ဒုး ယဆိကမိၣ်ဒုးအိၣ်ဝဲတမုာ်ဘၣ်တဲဝဲပှၤတဂၤ, အခိၣ်ဃိန့ၣ် တဲဝဲ တၢ်ဘၣ်ဟဲကၠိက့ၤအီၤတဲဝဲ တၢ်ဂ့ၢ်ကးခီဒီးတဲဝဲပှၤတဂၤ, ထံၣ်ညါဝဲတဲသကိးတၢ်ခံဂၤန့ၣ်နီၤ, တဲသကိးတၢ်ဃဲ ဃဲဃဲနီၤ, တဲသကိးတၢ်ဝံၤတဘျီညါန့ၣ်နီၤ, ဒ်သိးလၢနတဲ ပှၤမူခိၣ်ဖိမုၣ်အီၤဒုးနီၤ က့ၤထီၣ်ဒီးဝဲန့ၣ် မ့မ့ၢ်လၢဖိဃဲဖးခးပျၢ်န့ၣ် ဆ့ၣ်နီၤအိၣ်ဖဲန့ၣ်လီၤ, အ့ဟ့ၣ်ဒီးဖုသ့ၣ် ကွၢ်ကၠိဃီဒီးပှၤတဂၤဒီးပှၤက့ၤထီၣ်လၢဆ့ၣ်နီၤမိၣ်တၢ်ဖဲန့ၣ်, ကၠိဖိဖုသ့ၣ်ဝဲဃီန့ၣ် အါ တၢ်လံၤခွါ က့ၤဟီက့ၤဟီတဲဝဲ နဆ့ၣ်နီၤမိၣ်ဒီးမနုၤဒ်လဲၣ်တဲဝဲ, အိ တဲဝဲ, ဆိကမိၣ်သးဆ့ၣ်နီၤထုး free ဆ့ၣ်နီၤထ့သးတဖျါဒီးတဲဝဲ, အါ ပှၤက့ၤဖးယံာ်လံတဲဝဲ, ထံၣ်ညါန့ၣ်ဖုသ့ၣ်ကိး, အဝဲဟဲက့ၤဝဲန့ၣ် ဒ်သိးလၢနတဲပှၤမူခိၣ်ဖိမုၣ်န့ၣ်နီၤ, ပှၤမူခိၣ်ဖိမုၣ်န့ၣ်ဒီး ဝဲတဲဝဲအမိၢ်ပၢ်န့ၣ် တဲဝဲမိၢ်ပၢ်ဧၢ, တဲဝဲအအံၤဒုး လၢသးလဲၤလီၤအလုၢ်ထံလၢနတဲဒူလၢခိၣ်န့ၣ်ဒုး သးထံၣ်လိာ်သးဒီးပှၤပိာ်ခွါတဂၤတဲဝဲ, ပှၤပိာ်ခွါတဂၤန့ၣ်ဒုး သးလဲၤလီၤတဘျီဘျီတဲဝဲ တၢ်ဃ့ကးအဲၣ်သးတဲဝဲ ခံဘျီဘျီဒီးတၢ်ဃ့ကးအဲၣ်သး, ဆိကမိၣ်ဒုးပှၤသးကဘၣ်အဲၣ်ဒိးလီၤ သးမ့ၢ်တအဲၣ်လီၤဘၣ်ဒုးတသ့ဘၣ် တဲဝဲခါန့ၣ်, ဒီး အမိၢ်အပၢ်တဲအီၤဒီးကွၢ်လၢနၤန့ၣ် တဲဝဲဖိမုၣ်ဧၢနီၤ, နမ့ၢ်အဲၣ်ဒိးအီၤမ့ၢ်ဂ့ၤဒီး ဘၣ်ဃးလၢတၢ်သူတၢ်ပူၤလၢအိၣ်လၢမူခိၣ်သ့ၣ်တဖၣ်ဒုးနီၤ နကဘၣ်က့ၤကၠီၤခဲလၢာ်လီၤတဲဝဲ, နမ့ၢ်တက့ၤကၠီၤဘၣ်ဒုးတသ့ဘၣ်နီၤ. တထံၣ်ညါနီၤန့ၣ် အမိၢ်အပၢ်ဒုးတဲပာ်ဝံၤလံနီၤ, မ့မ့ၢ်လၢနတဲပှၤမူခိၣ်ဖိမုၣ်န့ၣ် လၢနတဲဖိၣ်ဃဲန့ၣ်ဒုးနီၤ ပှၤ လၢန့ၣ်ဒုးအဖံဒုးခိးကွၢ်လၢခိၣ်လဲၤလိနီၤ အ့ဟ့ဒီး လံၤဖိၣ်ဃဲတဂၤဒုးလီၤမၢ်ညီထီၣ်ဘးညီလၢ 3 လါ 4 လါလံဒီး တထံၣ်ညါဒုးတဲဝဲတကျိးလၢၤဘၣ်တဲဝဲ, ယကဘၣ်လဲၤညီလၢတဝီသးပှၢ်အိၣ်ဒီး တဝီသးပှၢ်ဒီး ယကဘၣ်မၤလဲၤကွံာ်ယၤလၢကစၢ်စီၤပၤအိၣ်လီၤ တထံၣ်ညါဒုး, ဝဲဃိးဒီးဝဲလဲၤဝဲန့ၣ်နီၤ ထီၣ်ဒီးဘၣ်ဘိဖိတကျိးတကျိး, ဝဲလဲၤတုၤလၢနတဲတဝီသးပှၢ်ဒီး ကိးဝဲဝ့ၢ်ဖိဒိၣ်တဝီသးပှၢ် ဝ့ၢ်ဖိဒိၣ်တဝီသးပှၢ် ဟၢ တဘၣ်လီၤတဲဝဲဖါတံၢ်, တဘၣ်လီၤ, တဲမုၢ်ဂၤ တမ့ၢ်ဘၣ်အံၤ တဲဝဲ တၢ်တခါဒုးဖးယံာ်ဖးစၢၤလံ တဲဝဲဖိဒိၣ်ဧၢ, ယလံၤခွါတဂၤဒုး ဘၣ်ဒီးသးဆိကမိၣ်ဒုးတအိၣ်လၢၤဘၣ်တဲဝဲ, တၢ်မ့ၢ်အိၣ်ဒုးတၢ် 2 လါတၢ် 3 လါတီၢ်ပူၤဒုးဒီး ကဘၣ်ဟးက့ၤဝဲဒီးတဲဝဲ, တၢ် 2 လါတၢ် 3 လါတီၢ်ပူၤဒီး တထံၣ်ပၢၢ်ထီၣ်လီၤဒုး သးဆိကမိၣ်ဒုးကဘၣ်သံလံ, မ့ၢ်သံဒုးဒီး ခါကန့ၣ်ဒီး ပကလဲၤတဲညီလၢကစၢ်စီၤပၤတဲဝဲ, ပလဲၤတဲအီၤဒီး မ့ၢ်ဘၣ်မၤဘူၣ်ဒီး ပကမၤဘူၣ်က့ၤနီၤ, ဒ်သိးလၢနတဲ ကစၢ်စီၤပၤန့ၣ် လဲၤဂုာ်ဝဲအီၤန့ၣ်, ဒ်သိးနတဲတဝီသးပှၢ်န့ၣ် တၢ်လဲၤဂုာ်ဝဲအီၤန့ၣ်နီၤ ပျးသးခံဒီးဖံမုၣ်ကမဲၣ်, ဝဲလဲၤလဲၤဒ်သိးလၢနတဲပျဲၢ်မိၢ်ကၠံမါယၤန့ၣ် ဒီးကးဝဲ, နကလဲၤဖဲလဲၣ်နၤ တဲဝဲတဝီသးပှၢ် အၢ ယကလဲၤလၢကစၢ်စီၤပၤအိၣ်ထံနီၤ, ဝဲကုၢ်ထီၣ်န့ၢ်ဝဲအကျဲန့ၣ် ဝဲလဲၤတုၤတဘျီညါန့ၣ် ဘၣ်လီၤဝဲကစၢ်စီၤပၤန့ၣ်ဃဲ, ပှၤတမ့ၢ်ဘၣ်အံၤ တဲဝဲကစၢ်စီၤပၤဧၢ ဖံမုၣ်ကမဲတဂၤဒုးတဲဝဲ တၢ်ဟဲလၢနအိၣ်ဒီးတၢ်ဂ့ၢ်တၢ်ကျိၤဒုးအိၣ်ညီတစဲးဖိနၤတဲဝဲ, ဒီးတၢ်ဂ့ၢ်တၢ်ကျိၤအိၣ်ညီမနုၤလဲၣ်တဲဝဲ, တမ့ၢ်ဘၣ်အံၤ အလံၤခွါတဂၤဒုးတဲဝဲ အိၣ်ခိးကွၢ်လၢ်ဝဲအခိၣ်ဒုးထီၣ်ဘးညီလၢ 2 လါ 3 လါလံ, ခီမ့ၢ်လၢအတၢ်လဲၤဃုခးအီၣ်တၢ်န့ၣ် တုၤမ့ၢ်ခးကန့ၣ်န့ၣ် တဲဝဲ တၢ်တဟဲက့ၤဒံးဘၣ်တဲဝဲ, မ့ၢ်အတၢ်သံလံဧါဒုး တယာ်ဝဲတဘၣ်ဘၣ်န့ၣ် အါ တၢ် 2 လါ 3 လါတီၢ်ပူၤဒုး မ့ၢ်တသံဘၣ်ဒုး ကဘၣ်ဟးက့ၤတဲဝဲတဝီသးပှၢ်, ဒီးမ့ၢ်သံဒုးတဲဝဲ ပကဘၣ်မၤဘူၣ်က့ၤဧါဒီး တဲဝဲ ပကဘၣ်မၤဂ့ၤမၤဝါက့ၤနီတစဲးဖိဧါဒီးနီၤ, ပှၤဖဲန့ၣ်ဆၢကတီၢ်ဒီးကစီၤပၤတဲအီၤဒီး မ့ၢ်မၤဂ့ၤမၤဝါဒီးမၤယၤ တဲဝဲဘၣ်နီတမံၤဘၣ်, သးဆိကမိၣ်ဒုးတၢ် 2 လါတၢ် 3 လါတီၢ်ပူၤဒုး မ့ၢ်တသံဘၣ်ဒုး ကဘၣ်ဟးက့ၤမးတဲဝဲ, အၢ ဒီးယဲသ့ၣ်န့ၣ် ယဆိကမိၣ်ကန့ၣ်ယဲ တဲတဝီသးပှၢ်န့ၣ်တဲထီၣ်ဝဲ, ပှၤမ့မ့ၢ်လၢဖံမုၣ်ကမဲအီၤဒီး ဒ်သိးနတဲန့ၣ်လဲၣ် တဲဝဲ ဖိဒိၣ်တဲဝဲ, တၢ်လၢပှဲၤဒုး တဲဝဲ ပမၤဘုမၤဟုဝံၤလၢာ်လံဒုး မ့ၢ်အိၣ်ဒံးဒုး ဘၣ်ဟးက့ၤဝဲတဲဝဲ, တထံၣ်ညါန့ၣ် လဲၤတဲတဝီသးပှၢ်ဝံၤတဘျီညါန့ၣ် လဲၤတဲဝဲကစၢ်စီၤပၤဝံၤတဘျီညါန့ၣ်ဒီး ဟးက့ၤဝဲန့ၣ်နီၤ, ဟးက့ၤဟးက့ၤဒီးတုၤဝဲလၢနတဲတဝီသးပှၢ်ဒီးန့ၣ်နီၤ, ပှၤတဲဝဲ အအံၤ တဲဝဲဖိဒိၣ်တဝီသးပှၢ်ဧၢ, ခဲမုၢ်ဆ့ၣ်ဒုးဘၣ်ဒီးပကဘၣ်မၤဂ့ၤမၤဝါက့ၤလီၤတဲဝဲ, ပမ့ၢ်တမၤဂ့ၤမၤဝါဒီး ခဲကီးဒုးလၢပဟံၣ်ပူၤဃီပူၤဒုး ပှၤခဲကီးဒုးတမုာ်တခုၣ်ဒီးဘၣ်နီၤ, ဒ်သိးနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ပှၤမၤဘူၣ်ထီၣ်က့ၤဝဲနတဲဖိၣ်ဃဲလံနီၤ, ပှၤမၤဘူၣ်က့ၤဝဲနတဲဖိၣ်ဃဲန့ၣ်တဲ လၢကးကးနးနးယဲလီၤနီၤ, ပှၤထံၣ်ညါဒုးပှၤမၤဘူၣ်က့ၤဝဲဝံၤလံနီၤ, မ့မ့ၢ်လၢနတဲဖိၣ်ဃဲခးပျၢ်ကစၢ်ဒုး ဝ ဝဲမံဝဲဒ်သိးလၢနတဲမုၢ်နၤခီန့ၣ်နီၤ ဝဲမံမီၢ်ဝဲဒၣ်ပှၤ ဝဲမံမီၢ်ဝဲဒၣ်ဒ်သိးလၢနီၤ ဝဲက့ၤထီၣ်ဘၣ်ဝဲဒ်သိးလၢနတဲမူခိၣ်ဘီမုၢ်နီၤ က့ၤထီၣ်ဘၣ်ဝဲဒ်သိးလၢက့ၤအိၣ်ဘၣ်ဝဲအလီၢ်န့ၣ်လၢအမုာ်အခုၣ်လီၤနီၤ. ပှၤဝဲမံမီၢ်ယါန့ၣ် တကၠိၢ်ဖိန့ၣ်တဲဖိၣ်ဃဲဖးခးပျၢ်န့ၣ်နီၤ ဝဲနီၣ်ညီသးယ့နီၤ ဝဲနီၣ်ညီသးန့ၣ် အဟ့ဒီးတဲဝဲသးမံမီၢ်တၢ်တခါဒီး လီၤတိၢ်လီၤဆီဒိၣ်လဲၣ်နၤအံၤဒုး ဘၣ်ဒီးယကဘၣ်လဲၤတဲဘၣ်ညီသးဖု သးဖုသ့ၣ်နီၣ်တစဲးဖိနီၤ ထံၣ်ညါန့ၣ် ဝဲဃိးညီလၢနတဲဂီၤစီစီန့ၣ် ဝဲလဲၤဃီၤရီနၤလၢဖုသ့ၣ်န့ၣ် ဝဲဘါလီၤဝဲဃဲ ဒီးဘၣ်လီၤတဲဝဲတၢ်လံၤခွါ တမ့ၢ်ဘၣ်အံၤ ဖုတဲဝဲ ယမံမီၢ်တၢ်ဖဲပနၤဒီး လီၤတိၢ်လီၤဆီဘၣ်သးဒိၣ်မး ဒီးမံမီၢ်မနုၤဒ်လဲၣ်တဲဝဲ တဒံးဘၣ်ဂၤဘၣ် တဲဝဲသးမံမီၢ်န့ၣ် သးမံမီၢ်မးလၢနီၤ သးထီၣ်ဘၣ်လၢမူခိၣ် သးထီၣ်မးလၢန့ၣ်ပၤလဲၣ်တဲဝဲ ပှၤလီၤဂာ်မးလၢသးအိၣ်လၢမူခိၣ်ဘီမုၢ်န့ၣ် ပှၤလီၢ်ဒုးမုာ်သယုၢ်မးလီၤတဲဝဲနီၤ. ဝဲနီၤ ဖုသ့ၣ်ကနၣ်ဝဲအံၤဟ့ဒီး ဖိၣ်ဃဲခးပျၢ်ဒီး အတၢ်မံမီၢ်တခါဒီး လီၤတိၢ်လီၤဆီဒိၣ်လဲၣ်နီၤ. မ့မ့ၢ်လၢနတဲဖုသ့ၣ်အီၤဒီးတယာ်ဝဲဘၣ်လံ ပှၤအံၤဒီး ဒ်သိးလၢနီၤ အဖံဧါနီၤ ဒူဖိတဝီဖိဒီးကဆိကမိၣ်ဝဲဒၣ်လၢနီၤ တၢ်သံလံ ဘၣ်ဆၣ်န့ၣ်ဒီးနီၤ အဝဲတဲပၠးဘၣ်ဃးလၢနတဲဖိၣ်ဃဲဘၣ်နီၤ အဝဲတဲပၠးဖိၣ်ဃဲဘၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ ဒ်သိးလၢနတဲဖုသ့ၣ်အီၤန့ၣ်နီၤ တဲဖိၣ်ဃဲ တမ့ၢ်ဘၣ်တဲဝဲ အအံၤတဲဝဲလံၤဖိၣ်ဃဲဧၢ ဘၣ်ဃးလၢပှၤမူခိၣ်ဖိမုၣ်တၢ်ဒီးမ့ၢ်ဟဲလီၤတနံၤညါဒီး ဖုဒ်ကလဲၤကးန့ၢ်လီၤတဲဝဲ ဘၣ်ပိာ်တဲဝဲ ဖုနလဲၤကးန့ၢ်ဝဲသးဒ်တဲဝဲ ဖဲန့ၣ်ဆၢကတီၢ်န့ၣ်နီၤ ဝဲအိၣ်ခိးဝဲဒၣ်ဃဲနီၤ တယာ်ဝဲလၢတၢ်ဟဲလီၤလံနီၤ ဒီဖုလံၤခံဂၤဒီးနီၤ လဲၤလီၤလံနီၤ ဒီဖုအံၤသ့ၣ် လဲၤလီၤလဲၤလီၤတုၤဝဲလၢနတဲထံကျိတဘိန့ၣ်နီၤ လဲၤတုၤလၢထံကျိတဘိန့ၣ်တဘျီညါနီၤ လၢနတဲပှၤမူခိၣ်ဖိမုၣ်ဒီးဟဲလီၤလံနီၤ ဟဲလီၤတုၤတဘျီညါန့ၣ်ဒီး ပှၤတမ့ၢ်ဘၣ်အံၤ တဲဝဲတၢ်လံၤမုၣ်ဧၢနီၤ သုခံဂၤဒီးနီၤ ယကွၢ်ဟုသုဒီး ပှၤသုဟဲတဲအိၣ်တကိးဒၣ်ဒီး ကိးမုၢ်နံၤကိးမုၢ်နံၤလီၤ ဆိကမိၣ်ဒီးနီၤ ဖုဒီးနီၤ ကဒုးအဲၣ်က့ၤနၤဒီးသးလံၤခွါလီၤ တဲဝဲ လၢနဲတခီမး နမိၢ်နပၢ်န့ၣ်အိၣ်လၢမူခိၣ်ဒီးတဲနၤယၤလဲၣ် တဲဝဲ ယမိၢ်ယပၢ်ဒီးအိၣ်လၢမူခိၣ်ဒီးပှၤဖုနီၤ ယက့ၤတဲဘၣ်အီၤဝံၤလံ တဲဝဲ အတၢ်တဲယၤနီၤ နမ့ၢ်အဲၣ်ဒီးပှၤဒူလၢခိၣ်န့ၣ် တဲဝဲ ဘၣ်ဃးလၢနီၤ တၢ်ထူးတၢ်တီၤတၢ်သူတၢ်ပှီၤအိၣ်လၢမူခိၣ်န့ၣ် တဲဝဲ ဟးက့ၤကၠီၤခဲလၢာ် တဲဝဲ နဘၣ်လိၣ်ပာ်တ့ၢ်ဘၣ် အဝဲတဲယၤကါန့ၣ်မး တဲဝဲ တမ့ၢ်လၢအဝဲတဲယၤလၢအဲၣ်တဂ့ၤန့ၣ် အဝဲတဲယၤဘၣ် အဝဲတဲယၤလၢအဲၣ် တဲဝဲတဘၣ်တၢ်နီတမံၤဘၣ်. ပှၤဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢနတဲဖိၣ်ဃဲဖးခးပျၢ်နီၤ ပှၤသူၣ်ခုသးခုယဲနီၤ ဆိကမိၣ်ဝဲဒီးကအဲၣ်ဘၣ်လၢပှၤသူပှၤပှီၤအဖိမုၣ်ဒီး ပှၤသ့ၣ်ညါဒီးဝဲသးခုတပှၢ်လီၤနီၤ. မ့မ့ၢ်လၢနတဲပှၤသူပှၤပှီၤအဖိမုၣ်ဒီးက့ၤထီၣ်ဝဲန့ၣ် က့ၤထီၣ်လၢမူခိၣ်တဘျီညါန့ၣ် က့ၤထီၣ်တဲဒၣ်မိၢ်ပၢ်န့ၣ် တဲဝဲမိၢ်ပၢ်ဧၢ အအံၤဒီး ဘၣ်ဒီးယအိၣ်ဒီးသုတသ့လၢၤဘၣ် တဲဝဲ ယကလဲၤအိၣ်ကဒါက့ၤလၢဒူလၢခိၣ်လီၤနီၤ. တထံၣ်ညါန့ၣ်ဒီး ဝဲကၠီၤထီၣ်ဝဲဒၣ်တၢ်ဘိၣ်တၢ်စၢၤဒီး ဝဲဟဲလီၤအိၣ်ဝဲဒၣ်လၢနတဲဒူလၢခိၣ်လၢနတဲဖုသ့ၣ်အိၣ်န့ၣ်နီၤ. ဟဲလီၤအိၣ်ဝဲနတဲဒီးဖိၣ်ဃဲန့ၣ် တထံၣ်ညါဒီး မ့မ့ၢ်လၢဖုသ့ၣ်အီၤဒီးနီၤ မၤဂ့ၤမၤဝါန့ၢ်ဝဲတစဲးတမှဲးဖိန့ၣ် တၢ်လၢပှၢ်ခိၣ်ပှၢ်ပူၤယါန့ၣ်နီၤ ဝဲအိၣ်ဝဲဒီးဖုသ့ၣ်န့ၣ် နတဲဒီမိၢ်ဝၤခံဂၤန့ၣ်နီၤ အိၣ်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 ပှၤ မ့မ့ၢ်လၢနတဲဖိၣ်ဃဲတဲဝဲဖုသ့ၣ်န့ၣ် တမ့ၢ်ဘၣ်အံၤ တဲဝဲဖုဧၢ, ယအိၣ်ဖဲဒုးထီၣ်ဘးညီလၢဖးယံာ်ထီၣ်လံတဲဝဲ, ယမ့ၢ်သးက့ၤဟးမးလၢ တဲဝဲ ယဖံးအိၣ်တဘျီယဲၢ်, မ့ၢ်ယဖံးန့ၣ် မ့ၢ်တၢ်အိၣ်ဒံးဧါတအိၣ်လၢၤဘၣ်တဲဝဲ, ဒီးနမ့ၢ်သးက့ၤဒီးနက့ၤမၢ် တဲဝဲတၢ်လံၤခွါဧၢ တဲဝဲ မ့မ့ၢ်ကန့ၣ်ဒီး ခဲမုၢ်ဆ့ၣ်ဒီး ယကဘၣ်က့ၤလၢယဖံးအိၣ်လီၤ, ယအဲၣ်ဒိးထံၣ်ယဖံးယဲၢ် တဲဝဲ, ယမ့ၢ်က့ၤဒီး ယမါဒီးယဘၣ်က့ၤကိးယဲၢ်လီၤ တဲဝဲနီၤ. ဖဲန့ၣ်ဆၢကတီၢ်န့ၣ် ဝဲတဲလိာ်သးဒီးဖုသ့ၣ်ဝံၤကန့ၣ်တဘျီဒီး ဒ်သိးလၢတဲမုၢ်ဆ့ၣ်ဒီးန့ၣ် ဝဲက့ၤက့ၤန့ၣ်နီၤ, ဝဲက့ၤဝဲတဘၣ်ဘၣ်နီၤ, ဖုသ့ၣ်န့ၣ်ဟ့ၣ်လီၤဝဲလၢတဲကသ့ၣ်ဝါန့ၣ်တဒုနီၤ, ဟ့ၣ်လီၤဝဲလၢကသ့ၣ်ဝါတဒုန့ၣ်နီၤ, တၢ်လၢကသ့ၣ်ဝါတဒုန့ၣ် ဖုသ့ၣ်ဒုးမၢလီၤနီၤ, ဘၣ်ဃးလၢနီၤ သးလံၤမုၣ်ဒီးသးလံၤခွါခံဂၤအံၤ မ့ၢ်က့ၤဆှၢန့ၣ် က့ၤဆှၢအီၤလၢအဖံးမုၣ်ကမဲအိၣ်န့ၣ်နီၤ, သူလၢသးကလုၢ် တဲဝဲ ပူၤလၢသးကလုၢ်, က့ၤဆှၢတုၤလၢအတုၤတဲဝဲလၢ ဒၢးခီၣ်ထံးန့ၣ်နီၤ, တထံၣ်ညါန့ၣ် ဝဲဒိးထီၣ်ဝဲကသ့ၣ်ဝါန့ၣ် တဲဒီးမိၢ်ဝၤခံဂၤဒီး ပဟးက့ၤဝဲနီၤ, ဖုသ့ၣ်န့ၣ် ကွၢ်ဆွဲဝဲခံဂၤန့ၣ်နီၤ, ဟးက့ၤယူၤ ဟးက့ၤယူၤ ဟးက့ၤယူၤဒီးတုၤဝဲလၢနတဲဖံးမုၣ်ကမဲဒၢးန့ၣ်နီၤ, ကၠီဒၣ်ဖဲန့ၣ်ဃဲနီၤ, ကွၢ်ဝဲဒၣ်ဒီး အ့ဟ့ဒီးတဲဝဲ ဒၢးတဖျၢၣ်ဒီးပှၤတအိၣ်လၢၤနီတဂၤဒီး တဲဝဲသးဖံးတၢ်ဒီး မ့ၢ်တၢ်လဲၤအိၣ်ဖဲလဲၣ်နီၤ, တထံၣ်ညါန့ၣ်နီၤ ဝဲတဲဝဲအမါဧၢ, အမါန့ၣ်နီၤ တဲဝဲ ပှၤဒ့မုၣ်နီၤ အိၣ်ခိးပာ်စၢၤကၠီဖဲအံၤ, ကၠီဒုးကလဲၤညီလၢတဲဝဲဒူပူၤတဝီပူၤတကၠိဖိဝဲနီၤ, ဝဲလဲၤလီၤဝဲလၢဒူပူၤတဝီပူၤန့ၣ်နီၤ, ဝဲလဲၤလီၤဝဲလၢဒူပူၤတဝီပူၤတဘျီညါန့ၣ် ဝဲကးဝဲ, ပှၤတမ့ၢ်ဘၣ်အံၤ တဲဝဲ မုၢ်ဂၤသ့ၣ်ဖါတံၢ်သ့ၣ်ဧၢ တဲဝဲ ဘၣ်ဃးလၢသးဖံတၢ်ဒုး တဲဝဲ မ့ၢ်အတၢ်လဲၤဖဲလဲၣ် တဲဝဲ မ့ၢ်အတၢ်အိၣ်ဒံးဧါ တဲဝဲ, မ့ၢ်သုထံၣ်ဘၣ်တဲာ်တီၤယဲဧါ တဲဝဲ. ပှၤတထံၣ်ညါဒုး ဒီးပှၤရၤဒုးဟဲကးဒီးကွၢ်နီၣ်မဲာ်ဘၣ် နါဘၣ်ဘၣ်ဒိၣ်ဒိၣ်လဲၣ်လဲၣ် တဲဝဲ, ဒီးနရၤနကဲမတၤလဲၣ်နၤ တဲဝဲဖိဒိၣ်, ဒီးယၤဒီးယကဲဝဲတဲ ဖံမုၣ်ကမဲအလံၤခွါန့ၣ်ဒီး တဲဝဲ ဖိၣ်ဃဲခးပျၢ်န့ၣ်ဒီး တဲဝဲ, အိ နကဲဖိၣ်ဃဲခးပျၢ်လၢ်နတဲနၤ, အ့ ဒီးဆိကမိၣ်သးညီလၢ တဲဝဲ နသံဖးယံာ်လံဒီး တဲဝဲ နအိၣ်ဒံးမၢနီၤ, နဖံဒုးအိၣ်ဒံးမၢ တဲဝဲ, နဖံန့ၣ်အိၣ်လၢတဲဝဲသဝီခံလီၤန့ၣ် တအိၣ်လၢလၢအတီၤဒဲးလၢၤဘၣ် တဲဝဲ, ဒီးကဘၣ်မ့ၢ်ဝဲကၢ်န့ၣ် တဲဝဲ ဒီးယဟးက့ၤဒီး တဲဝဲ ယတထံၣ်အီၤလၢၤဒီး တဲဝဲ လၢအတီၤဒဲးန့ၣ် အါ လၢအဒဲဒုးတအိၣ်လၢၤဘၣ် တဲဝဲ တၢ်ဖိဒိၣ်ဧၢ, နကဘၣ်လဲၤကွၢ်ညီလၢအဒၢးန့ၣ်လီၤ တဲဝဲ, တဲဝဲ, မ့မ့ၢ်ယၤန့ၣ် တဲဝဲ လဲၤဆှၢယၤဒ်နီၤ, မ့မ့ၢ်လၢနတဲဖိၣ်ဃဲအီၤန့ၣ်နီၤ သးအုးဝဲလၢပှၤကထံၣ်အမါအဲနီၤ, တၢ်မါန့ၣ်ဒုးဒိၣ်တၢ်ဂ့ၤသံဝါဂီၤအဲနီၤ, ပှၤတဲ နတဲဖါတံၢ်ယၤန့ၣ် လဲၤဆှၢဝဲန့ၣ် လဲၤလဲၤလဲၤတုၤဝဲလၢနတဲ ဖံမုၣ်ကမဲအိၣ်န့ၣ်နီၤ က့ၤကိးဝဲဖံ, ဝဲဖံ, ဝဲဒီးဖံမုၣ်ကမဲန့ၣ် ဆိကမိၣ်ဝဲဒီး မ့ၢ်ယမရၤဟဲကိးဒီးယၤတဂၤလဲၣ်နၤ တဲဝဲ လၢဖံလၢဖံ, ဝဲကွၢ်ဒၣ်အ့ ဒီးဘၣ်ဝဲလၢညီလၢနတဲလံၤဖိၣ်ဃဲ, ပှၤလံၤလံၤ ဒီးတၢ်လံၤခွါဧၢ တဲဝဲ ဆိကမိၣ်သးလၢနသံလံ တဲဝဲ ဒီးနအိၣ်ဒံးမၢ တဲဝဲ, ဖံဒုးမၤဘူၣ်နၤဝံၤမးတဘျီလံနၤအ့, ဒီးဖိၣ်ဃဲကနၣ်ဝဲဒီးတၢ်တခါဒုးလၢ်လီၤ တဲဝဲ, အမ့ၢ်တပှၢ်တၢၢ် တဲဝဲ, ပှၤဖံဧၢ ဖံဧၢ တဲဝဲ ပလဲၤ ယလဲၤဟးညီလၢပှၢ်တဘ့ၣ်န့ၣ် ယတဲနၤလိၤလိၤ တဲဝဲ ယဟးက့ၤတဘၣ်လၢၤဒီး တဲဝဲ ယဘၣ်အိၣ်ဝဲဒၣ်ဖဲန့ၣ်, ဒီးတဲဝဲ နဟးက့ၤပှၤလီၤ တဲဝဲ ယဟးက့ၤဒီး တဲဝဲ ဒီးယမါန့ၣ် ဒီးနမါအိၣ်လံဧါ တဲဝဲ ဒီးနမါမး တဲဝဲ, ယမါန့ၣ်အိၣ်လၢဒဲန့ၣ် တဲဝဲ ယက့ၤကၠိန့ၢ်အီၤဒ်နီၤ, ဖဲန့ၣ်ဆၢကတီၢ်န့ၣ် ဝဲဃိးဒီးဝဲက့ၤကၠိဝဲအမါ, ဝဲက့ၤကၠိဝဲအမါဝံၤတဘျီညါ ဝဲဒိးဝဲကသ့ၣ်န့ၣ်နီၤ ဟးက့ၤယူၤကၠီလီၤဝဲလၢနတဲဖံဒၢးခီၣ်ထံးန့ၣ်နီၤ, ပှၤဖံထံၣ်ဒီးနတဲအလံၤမုၣ်ဒီးအ့ ဒီးပှၤတၢ်လံၤမုၣ်ဒီးဒုးဒိၣ်တၢ်ဒုးဂ့ၤသံဝါဂီၤလီၤအဲၣ်လီၤကွံဒီး တဲဝဲ, ပှၤအဖံဒီးကွၢ်န့ၣ် အလံၤမုၣ်ဒီးကနၣ်လီၤနၤ, တမ့ၢ်ဘၣ် တထံၣ်ညါန့ၣ်ဒုး ဒိၣ်တၢ်ဒုးဂ့ၤလံနၤ တမ့ၢ်နၢ်လၢအဖံဒုးနီၤ, တၢ်ကိၢ်တၢ်ဂီၤဒုးအိၣ်တစဲးဖိနၤ, ဝဲတဲပၠးဒၣ်လံၤခွါဖိၣ်ဃဲန့ၣ်, အအံၤ တဲဝဲလံၤဖိၣ်ဃဲဧၢ, ဘၣ်ဃးလၢ မါဒီးပှၤမ့ၢ်ပှၤတဂၤလၢဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်ဒုးကနၣ်လီၤ တဲဝဲ တၢ်မ့ၢ်တၢ်ဒုး နမ့ၢ်ဟးက့ၤအိၣ်ဖဲဒူပူၤတဝီပူၤဒုးနီၤ ပှၤကဘၣ်မၤသးဒ်သိး ပှၤလၢအၢပှၤလၢကွံလီၤနီၤ, ခဲကီးဒုးကစီၤပၤဒုးမ့ၢ်ထံၣ်ဒီးဝဲဒုး ကသးလီနမါ တဲဝဲ, မ့ၢ်ထံၣ်ဒီးဝဲပှၤပိာ်မုၣ်ဒိၣ်တၢ်ဂ့ၤသံဝါဂီၤယါဒုး ပှၤအါတက့ၢ်လၢသးလီဝဲဒၣ်လီၤနီၤ, တၢ်လၢစီၤပၤ တဲတၢ်လၢစီၤပၤန့ၣ် သးပှၢ်တဃဲးသ့ၣ်နီၤ, ဘၣ်ဃးလၢမုၣ်ဖိညါမ့ၢ်ဘီၣ်န့ၣ် ပှၤစဲးဝဲကိးဂၤနီၤ တထံၣ်ညါန့ၣ်ဒုး ပှၤ အမါန့ၣ်နီၤ ဘၣ်မၤသူထီၣ်ဝဲအသးဒီးသွဲၣ်လူၢ်သွဲၣ်လၤ မၤသူထီၣ်ဝဲအမဲာ်နါသူကြ့ယါန့ၣ်နီၤ, ပှၤမ့မ့ၢ်လၢနတဲဖံမုၣ်ကမဲအီၤန့ၣ်နီၤ တၢ်တနံၤန့ၣ် ဝဲလဲၤဃီၤဒီးလၢနတဲ အဖိဒိၣ်တဝီသးပှၢ်အိၣ်လံနၤနီၤ, ဝဲလဲၤဃီၤဝဲလၢဖိဒိၣ်တဝီသးပှၢ်န့ၣ် လဲၤကိးဝ့ၢ်ဖိဒိၣ်တဝီသးပှၢ်, ဝ့ၢ်ဖိဒိၣ်တဝီသးပှၢ် ပှၤ တဲဝဲ အအံၤ တဲဝဲ သးကတဲနၤတၢ်တမံၤ သးလံၤခွါဒုး ဆိကမိၣ်သးလၢသံလံဒီး တဲဝဲ တၢ်တသံဒီး တဲဝဲ တၢ်ဟးက့ၤတုၤလံ တဲဝဲ, မ့ၢ်ဝဲလဲၣ်, နခံအူဧါ တဲဝဲ, အါ ခံအူဘၣ် တဲဝဲ ဖိဒိၣ်, ပှၤ တဲဝဲ တၢ်ဟးက့ၤအဲၣ်ဒိးမါကနၣ် တဲဝဲ, အီ တၢ်န့ၣ်လၢမါရၤနီၤ မ့ၢ်ဧါနီၤ, အၢ ဒီးတဲဝဲ မ့မ့ၢ်ယၤဒီး ယကဘၣ်လဲၤတဲကျၢၤက့ၤလၢ တဲဝဲ ကစၢ်စီၤပၤစဲးဖိယဲၢ် တဲဝဲ, မ့ၢ်တလဲၤတဲအီၤဒီး ခဲကီးဒီး ပှၤ ဝဲတနာ်အီၣ်ပှၤဘၣ် ခဲကီးန့ၣ်, ဝဲဃိးထီၣ်ဝဲဒၣ်ဒီး ဝံထီၣ်ဒီးထၢၣ်ဖျၢၣ်န့ၣ် တဲလဲၤလီၤနၤ တဝီသးပှၢ်န့ၣ်, ဝဲလဲၤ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 တုၤတဘျီညါန့ၣ် ဝဲဘါလီၤဝဲကစၢ်စီၤပၤန့ၣ်နီၤ, တမ့ၢ်ဘၣ်အံၤ တဲဝဲ ကစၢ်စီၤပၤဧၢ, ဘၣ်ဃးလၢဖံမုၣ်ကမဲအလံၤခွါတၢ်ဒီးနီၤ လၢခီၣ်ထံးနီၤ တဲလၢအသံလံဒီး ပှၤသံဒံးဘၣ်နီၤ တဲဝဲ တၢ်ဟးက့ၤလံ တဲဝဲ, အတၢ်ဟးက့ၤန့ၣ် တဲဝဲ တၢ်ဟးက့ၤကိးဒီးအမါကနၣ်လီၤ တဲဝဲ, အါ နတၢ်န့ၣ်မ့ၢ်ယၤ တဝီသးပှၢ် ကဲက့ၤလၢတဲပျူၢ်တဲပြဲဟီ အါ နမ့ၢ်ဘၣ်အံၤ တဲဝဲ တၢ်ဟးက့ၤအိၣ်တဘျုးသီလံဒီး မ့ၢ်ကဲလၢတဲပျူၢ်တဲပြဲဒီး ဆိကမိၣ်ဒီးတအိၣ်ကၢအံၤဘၣ်အံၤ တဲဝဲ, အီ ဒီးတဲဝဲ တဘၣ်နီတမံၤဘၣ် တဲဝဲ တၢ်မ့ၢ်ဟးက့ၤဒီးဟးက့ၤဝဲန့ၣ်နီၤ, ပှၤမ့မ့ၢ်လၢကစၢ်စီၤပၤဒီးနီၤ နၢ်ဟူဝဲလၢတဝီသးပှၢ်လဲၤတဲအီၤယၤန့ၣ်သးတမုာ်ဘၣ်နီၤ, အတၢ်အံၤဒီး ယကဘၣ်လဲၤကွၢ်ညီလၢယကစၢ်မဲာ်လီၤ တဲဝဲ, ဝဲကိးညီဒီးအပျဲၢ်န့ၣ်ခံဂၤသၢဂၤနီၤ ဝဲလဲၤလီၤဝဲန့ၣ်နီၤ, ဝဲလဲၤလဲၤလဲၤတုၤလၢနတဲဖံမုၣ်ကမဲန့ၣ်နီၤ လဲၤကိး, ဝ့ၢ်ဖံမုၣ်မဲ, ဝ့ၢ်ဖံမုၣ်မဲဧၢ, ဟၢ တဘၣ်လီၤ တဲဝဲတၢ်လံၤခွါ, ပှၤတမ့ၢ်ဘၣ်အံၤ တဲဝဲ သးနၢ်ဟူလၢ နလံၤခွါဒုးဟးက့ၤလံဧါ, အၢ တၢ်ဟးက့ၤလံမး တဲဝဲ အံၤမး ဟးက့ၤမးအိၣ်မးဒီးအမါဖဲအံၤ တဲဝဲ, ပှၤတထံၣ်ညါဝဲကွၢ်ဒီး အ့ ဒီးအမါတၢ်ဒိၣ်တၢ်ညၣ်သူပြံလံ တဲဝဲ ဒိၣ်တၢ်တဂ့ၤတဝါမး တဲဝဲ ပှၤတဂၤ ဒီးတၢ်ကၢ်အံၤလၢဒီး တဲဖံမုၣ်ကမဲန့ၣ်တဲ တဘၣ်နီတမံၤဘၣ် တၢ်သူဂၤဒီးအကစၢ်မါ အဝါဒီးအကစၢ်မါလီၤ တကၢ်န့ၣ်ဒီးနီၤ. မ့ၢ်စီၤပၤဒီးတဲအါဒီးဖံမုၣ်ကမဲဖဲန့ၣ်တကၠိဖိဝဲန့ၣ် ဝဲက့ၤနီၤ ဝဲက့ၤအိၣ်က့ၤဝဲလၢခူအဝ့ၢ်န့ၣ် မ့မ့ၢ်လၢတဲ ဖိၣ်ဃဲဖးခးပျၢ်န့ၣ်နီၤ ဘၣ်တနံၤန့ၣ် အမါတဲအီၤတမ့ၢ်ဘၣ် တဲဝဲကၠီဧၢ အဟံၣ်ဒုးတဲဝဲသးဟဲလၢန့ၣ်ဒုးသးဟဲကၠီဒီး လၢဖျၢၣ်တဲဝဲ ဆိကမိၣ်သးသးကမၢညီနလဲၤဆါဒံးတဲဝဲ ဒီးဘၣ်လဲၤဆါဖဲလဲၣ်တဲဝဲန့ၣ် လဲၤဆါညီလၢကစၢ်စီၤပၤ တထံၣ်ညါန့ၣ် အမါန့ၣ်နီၤ တၢ်ဟ့ၣ်လီၤဝဲဒၣ်ဒီးလၢတဖျၢၣ်နီၤ တၢ်ဟ့ၣ်လီၤဒီးလၢတဖျၢၣ်ဒီး ပှၤတထံၣ်ညါဝဲဃိးထီၣ်ဒီးဝဲလဲၤယဲလီၤနီၤ ဝဲလဲၤလဲၤလဲၤတုၤညီလၢကစီၤပၤနူၢ်ခီၣ်ထံးန့ၣ်နီၤ ကစီၤပၤပျဲၢ်ထံၣ်ဒီး ကဲ နကလဲၤဖဲလဲၣ်တဲဝဲ တမ့ၢ်ဘၣ်အံၤ တဲဝဲဖါတံၢ်ဧၢ ယကလဲၤညီလၢကစၢ်စီၤပၤအိၣ်ဒံး ဒီးနကလဲၤလၢကစၢ်စီၤပၤအိၣ်န့ၣ် ကဲဝဲနတၢ်လိၣ်တၢ်ထါအိၣ်မနုၤလီၤတဲဝဲ ဒီးတၢ်လိၣ်အိၣ်ဝဲယၤတဲဝဲဖါတံၢ်ဧၢ တၢ်လိၣ်မ့ၢ်အိၣ်ဘၣ်ဒီးပဟဲတုၤဝဲလဲၣ်နီၤ တထံၣ်ညါန့ၣ် ပှၤနတဲကစီၤပၤဒုးထံၣ်ကၠိလီၤဝဲဒၣ်ယဲနီၤ တဲဝဲပျဲၢ်ဖိဘၣ်ဖိ ပျၢ်လီၤန့ၣ်တဲဝဲ ဖိဒိၣ်ဖိၣ်ဃဲကျဲနီတစဲးဖိတဲဝဲ တထံၣ်ညါန့ၣ် ပှၤပျဲလီၤဝဲဖိဒိၣ်ဖိၣ်ဃဲန့ၣ်နီၤ ပှၤပျဲလီၤဖိဒိၣ် တဲဖိဒိၣ်ဖိၣ်ဃဲဝံၤတဘျီညါနီၤ ဝဲလဲၤလဲၤတုၤလၢကစၢ်စီၤပၤန့ၣ် ဝဲဘါလီၤဝဲကစၢ်စီၤပၤန့ၣ် ပှၤတဲဝဲတမ့ၢ်ဘၣ်အံၤ တဲဝဲကစၢ်စီၤပၤဧၢ အအံၤ တဲဝဲဆိကမိၣ်သးလၢသးကဟဲဆါနၤလၢလၢၢ်တဖျၢၣ်တဲဝဲ ဖဲလဲၣ်နၤ တဲဝဲလၢနထုးထီၣ်ပျးလံနီၤ ဝဲထုးထီၣ်ဒၣ်န့ၣ်နီၤ ကစီၤပၤန့ၣ်ဘၣ်လီၤဒၣ်အံၤ ဒီးလၢဖျၢၣ်ဒီးကပြုၢ်ကပြီၤညါဘၢဘၢဒီး ပှၤတဲဝဲဖိဒိၣ်ဖိၣ်ဃဲဧၢ ဘၣ်ဃးလၢလၢၢ်တဖျၢၣ်န့ၣ် တဲဝဲယပှ့ၤနၤတန့ၢ်ဘၣ်တဲဝဲ လၢၢ်တဖျၢၣ်ဒီး ပှၤအပှ့ၤဒုး လီၤလီၤညါလၢခူလၢဝ့ၢ် လွံၢ်ဖျၢၣ်ယဲၢ်ဖျၢၣ်ညါန့ၣ် တဲဝဲနဒၣ်ဒီး တဲဝဲအံၤဒုး မ့မ့ၢ်လၢယၤတဂၤဒီးယပှ့ၤတန့ၢ်ဘၣ်တဲဝဲ ယကလဲၤဆါန့ၢ်နၤလၢခူလၢဝ့ၢ်လၢဃၣ်ဃၢၤန့ၣ်တဲဝဲ အအံၤဒုးတဟါညါဒုးပလဲၤတချုးလၢၤဘၣ် လၢခဲမုၢ်ဆ့ၣ်မးတဲဝဲ ပကလဲၤခံဂၤအီၤတဲဝဲ နဟဲကၠိယၤနီၤ ဒီးနီၤ ဝဲဟ့ၣ်ပာ်ဒၣ်နတဲကစီၤပၤလၢၢ်တဖျၢၣ်န့ၣ်ဃဲနီၤ မ့မ့ၢ်လၢဖိၣ်ဃဲဖးခးပျၢ်ဒီးဟဲက့ၤဝဲန့ၣ်နီၤ ပှၤနတဲကစီၤပၤတၢ်ကလုၢ်လီၤန့ၣ် ပျၢ်လီၤန့ၣ် ဖိဒိၣ်ဖိၣ်ဃဲကျဲမ့ၢ်ချ့တဲဝဲ တလိၣ်တြီကျဲနီတဂၤလၢၤဘၣ် ပှၤ ထံၣ်ညါဒီးဝဲပာ်ဒိၣ်က့ၤဝဲနတဲဖိဒိၣ်ဖိၣ်ဃဲယဲနီၤ ပှၤနတဲဖိဒိၣ်ဖိၣ်ဃဲန့ၣ်က့ၤဝဲနီၤ က့ၤက့ၤက့ၤဒီးတုၤဝဲလၢအဒၢးန့ၣ် က့ၤတုၤလၢအဒၢးဒီးမၤယီၤဖဲလဲၣ်နီၤ ပှၤဖုပှၢ်လဲၤဆါလၢ ဘၣ်ဃးလၢလၢၢ်တဖျၢၣ်ဒုးတမ့ၢ်ဘၣ် ပှၤမုၢ်ပှၢ်ဧၢ တဲဒ်သိးကစၢ်စီၤပၤဒုးနီၤ ပှ့ၤဝဲတန့ၢ်ဘၣ် တဲဝဲအံၤ လၢၢ်တဖျၢၣ်အံၤတဲဝဲ ကဘၣ်မ့ၢ်ဒ်သိးလၢနီၤ ခူလၢဝ့ၢ်လၢဃၣ်ဃၢၤန့ၣ်လီၤနီၤ မ့မ့ၢ်ထဲကစီၤပၤတဂၤဒုး ပှ့ၤဝဲတန့ၢ်ဘၣ်တဲဝဲ တဲယၤဝံၤလံ လၢခဲမုၢ်ဆ့ၣ်မးအမၢယလဲၤကၠိဘၣ်တဲဝဲ ကလဲၤဆါဒီးယၤလၢခူလၢဝ့ၢ်လၢဃၣ်ဃၢၤန့ၣ်တဲဝဲ ဒီးကွၢ်ဝဲလၢအမၤဝဲဘၣ်န့ၣ်နီၤ ထံၣ်ညါန့ၣ် အမါန့ၣ်တဲပိၢ်တဲအါအီၤယဲၢ်ဘၣ်နီၤ ဒ်သိးလၢနတဲမုၢ်ဆ့ၣ်ထီၣ်န့ၣ် ပှၤနတဲဖိၣ်ဃဲဖးခးပျၢ်ဒုးနီၤ ဃိးထီၣ်ဂီၤမးနီၤ ဃိးထီၣ်အီၣ်မ့ၤအီထံဝံၤတဘျီညါန့ၣ် ဝံၤဒီးထၢၣ်ပာ်ပဲလၢဒီးလဲၤဝဲလၢကစၢ်စီၤပၤအိၣ်န့ၣ် လဲၤလၢကစၢ်စီၤပၤအိၣ်တဘျီညါန့ၣ် ဘၣ်ဃးလၢကစီၤပၤအပျဲၢ်အဘီၣ်န့ၣ်နီၤ မၤဘှီးတဘူၣ်လၢၤဘၣ်နီၤ ပျဲနုာ်ဝဲဒၣ်န့ၣ် တဲပိၢ်တဲအါတၢ်တဘူၣ်နီတဂၤဘၣ် လဲၤတုၤတဘျီညါန့ၣ် ကဲ အဒုးတဲဝဲ ဖါတံၢ်စီၤပၤဧၢနီၤ ခါကန့ၣ်ဒီး ယဟဲကၠိနၤတုၤလံ လၢနၤမးတဲဝဲ နကတဲာ်ကတီၤပာ်နသးဝံၤလံဧါတဲဝဲ ကတဲာ်ကတီၤပာ်သးဝံၤလံဧါတဲဝဲ ဖိဒိၣ် တဲဝဲမ့ၢ်ဝံၤဒီး ကဲပကလဲၤအီၤတဲဝဲ ဝဲဃိးထီၣ်ဒီးဝဲလဲၤဝဲန့ၣ်နတဲ ဖိၣ်ဃဲဖးခးပျၢ်ဒီးနတဲကစၢ်စီၤပၤနီၤ ဝဲလဲၤလဲၤလဲၤဒၣ် လဲၤတိၢ်ဒၣ်လၢနတဲကစီၤပၤခူအဝ့ၢ်ဖးဒိၣ်လီၤဘီလီၤမုၢ်ဖဲန့ၣ်တဖျၢၣ်နီၤ တထံၣ်ညါန့ၣ် ကွၢ်ဒၣ်ဒီးပှၤဝ့ၢ်တဖျၢၣ်ဒိၣ်ဒီးမ့ၢ်သးဝ့ၢ်ဒီး ခံဘျီသၢဘျီညါဒီး ပှၤဒုးကဲဖိဒိၣ်ဖိၣ်ဃဲဧၢ ပကလဲၤထီၣ်ဆါပယါဖဲဒ်နီၤ ဝဲဃိးထီၣ်ဝဲန့ၣ်ဒီးဖိဒိၣ်ဖါတံၢ်ယၤန့ၣ်လဲၤထီၣ်ဝဲန့ၣ်နီၤ ဝဲလဲၤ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 တုၤဝဲန့ၣ် ပှၤဒ်သိးလၢကစီၤပၤပျဲၢ်န့ၣ်ကွၢ်ဒၣ်ဒီး ဒီး ပှၤတဂၤဒီးကးကူကးကးလၢကစီၤပၤအံၤလီၤဒီး ကဘၣ်မ့ၢ်ကစီၤပၤအံၤလီၤဒီးနီၤ ထံၣ်ညါန့ၣ် ဝဲတကးဝဲနီတဖျၢၣ်ဘၣ်နီၤ ဝဲဒုးပျဲဝဲလီၤဝဲဃဲနီၤ လဲၤဝဲလီၤတဘျီညါန့ၣ် ပှၤတဲဝဲတမ့ၢ်ဘၣ်အံၤ ခွါစီၤပၤ ဒီးခါကန့ၣ်ဒီးတဲဝဲ ယဟဲလီၤနအိၣ်ဒီးတၢ်လိၣ်တၢ်ထးအိၣ်တမံၤနၤတဲဝဲ ဒီးတၢ်လိၣ်တၢ်ထးအိၣ်မနုၤလဲၣ်နၤတဲဝဲ တၢ်လိၣ်တၢ်ထးမ့ၢ်အိၣ်ဒီးတဲယၤ တမ့ၢ်ဘၣ်အံၤ တဲဝဲယကဟဲဆါနၤလၢလၢဂ့ၤလၢဝါန့ၣ်တဖျၢၣ် အအံၤဒီးတဲဝဲနကွၢ်ပယါလံ မ့ၢ်လၢယၤဒီးပှၤယပှ့ၤတန့ၢ်ဘၣ်နၤတဲဝဲ ဘၣ်ဃးလၢလၢၢ်တဖျၢၣ်န့ၣ် ပှၤနတဲဒ်သိးလၢနတဲကစီၤပၤန့ၣ်နီၤ ကူၣ်လီၤကွၢ်ဒၣ် ဒီးကွၢ် ပှၤတဲဝဲခွါစီၤပၤဧၢ နလၢၢ်တဖျၢၣ်ဒီး အပှ့ၤဒီးနတဘၣ်လိာ်တဲာ်လၢၤဘၣ်တဲဝဲ နစ့ဒီးနက့ၤဝံၤန့ၣ် နက့ၤဝံၤခံဂၤမးန့ၣ် နက့ၤဝံၤတလၢာ်လၢၤဘၣ်တဲဝဲ နကဘၣ်ဟဲဟံးခံဝီသၢဝီဒၣ်တဲဝဲ တဘၢဘၢန့ၣ်ညါမုၢ်နီၤ တဲဝဲလၢၢ်တဖျၢၣ် တထံၣ်ညါ တဲဝဲသးကပှ့ၤတဲဝဲတဘၣ်နီတမံၤဘၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ်ကိးထီၣ်ဝဲပျဲၢ်ဖိဘီၣ်ဖိန့ၣ် ကဲတဲဝဲပျဲၢ်ဖိဘီၣ်ဖိ အအံၤတဲဝဲဟ့ၣ်လီၤဝဲ သးခွါကၠီပာ်တၢ်စ့ထံနီၤ, ပာ်လီၤန့ၣ် အိၣ်ဝဲစ့ ဖဲန့ၣ်ဒုးအိၣ်ညီခံတဲသၢတဲနီၤ, ခံတဲသၢတဲနီၤ, ပှၤတလၢာ်ဒံးဘၣ်နီၤ. ကဲ အအံၤဒုးတဲဝဲခွါကၠီပာ် လၢဂီၤခဲရိၤမးတဲဝဲ, နဟဲဟံးန့ၢ်ဒီးတဝီလီၤတဲဝဲ, တခါကန့ၣ်ဒီးတဲဝဲ ယဟ့ၣ်နၤခဲလၢာ်သ့ၣ်တဲဝဲ နက့ၤဝံတန့ၢ်ဘၣ်နီၤ. ဖဲန့ၣ်ဆၢကတီၢ်ဒီး အဝဲဟးက့ၤဝံဝဲစ့န့ၣ်နီၤ, ဝံဒၣ်ခံဂၤန့ၣ်နီၤ, ဝံဝဲတဂၤတဝံနီၤ. ဟးက့ၤ ဟးက့ၤ ဟးက့ၤတုၤဝဲလၢတဲကစၢ်စီၤပၤအဝ့ၢ်န့ၣ်, ဟးက့ၤတုၤလၢကစၢ်စီၤပၤဝ့ၢ်တဘျီညါန့ၣ်ဒီး ဘၣ်ဃးလၢစ့လီၤန့ၣ် ဝဲဟ့ၣ်လီၤဝဲန့ၣ်ဒီးကစၢ်စီၤပၤန့ၣ်တတဲနီၤ, ကစၢ်က့ၤဝံဒၣ်လၢဒၢးန့ၣ်တတဲနီၤ. ဟးက့ၤဝဲလၢဒၢးတတဲန့ၣ်, တဲဝဲဖံဧၢနီၤ, ဘၣ်ဃးလၢသးဟးလီၢ်ခံန့ၣ် တဲဝဲ, ဒ်သိးလၢနီၤ နဘုနဟုတဘ့ၣ်န့ၣ်မး ကဲဝဲနမၤက့ၤအခီၣ်ထံးယါလီၤတဲဝဲ, ဒီးပမၢက့ၤဝဲဒူဖိတဝီဖိန့ၣ်နီၤ, ပမၢမၤစၢၤက့ၤပှၤန့ၣ်ဒီး တဲဝဲ, တဲဝဲမ့မ့ၢ်ကဒုးဂ့ၤလံနီၤ, တခါကန့ၣ်ဒုး တဲဝဲသးလဲၤဆါလၢတဖျၢၣ်ဒုးန့ၢ်လံနီၤ. ဘၣ်ဃးလၢကျိၣ်ဖိစ့ဖိတကျါန့ၣ် နီၤလီၤအီၤဒီးဒူဖိတဝီဖိန့ၣ်တနီၤတဲဝဲ. ဒီးတဲဝဲ မ့မ့ၢ်ကန့ၣ်ဒုး ပကဘၣ်လဲၤတဲလၢတဝီသးပှၢ်န့ၣ် တၢ် ယလဲၤဃ့တၢ်မၤစၢၤခိၣ်တီန့ၣ်လၢ တဲဝဲတဝီသးပှၢ်မး, ယမၢတဝီသးပှၢ်န့ၣ်မၤစၢၤကဒါက့ၤယၤကန့ၣ် တဲဝဲ. တထံၣ်ညါန့ၣ် ဖံမုၣ်ကမဲန့ၣ် လဲၤဃီၤဝဲလၢတဲတဝီသးပှၢ်အိၣ်န့ၣ်နီၤ, လဲၤဃီၤဝဲလၢတဝီသးပှၢ်အိၣ်တဘျီညါလဲၤကိး, ဝ့ၢ်ဖိဒိၣ်တဝီသးပှၢ်, ဝ့ၢ်ဖိဒိၣ်တဝီသးပှၢ်, ဟၢ တဘၣ်လီၤတဲဝဲဖါတံၢ်, တဘၣ်လီၤ တဲဝဲမုၢ်ဂၤ, တမ့ၢ်ဘၣ်အံၤ ဒီးခါကန့ၣ်ဒုးတဲဝဲ, သးဖိ တဲဝဲသးလံၤဖိဃဲခးပျၢ်န့ၣ်နီၤ, မၢနလဲၤလၢအိၣ်ထံၣ်နီၤ, ဒီးတဲဝဲဘၣ်ဒီးယတၢ်မနုၤလဲၣ်နီၤ, တဲဝဲတၢ်မၢလီၤယၤဒီးတသ့ၣ်ညါဘၣ်န့ၣ် တဲဝဲ, ဒီးတၢ်လိၣ်တၢ်ထါဒုးကအိၣ်တမံၤမံၤဧါဒီး တဲဝဲမ့ၢ်တအိၣ်ဘၣ်ဒီးမၢလီၤနၤပျးလီၤတဲဝဲ. တထံၣ်ညါန့ၣ်ဒီး ဒ်သိးလၢ တဲတဝီသးပှၢ်န့ၣ် ဟးထီၣ်ဒီးလဲၤဝဲန့ၣ်နီၤ, ဝဲလဲၤလဲၤလဲၤတုၤဝဲလၢ တဲဖိဒိၣ်ဖိၣ်ဃဲအိၣ်န့ၣ်နီၤ, တမ့ၢ်ဘၣ်အံၤ ဖိဒိၣ်ဖိၣ်ဃဲဧၢ, ဒီးနမၢလီၤယၤဒီး တၢ်လိၣ်တၢ်ထါအိၣ်ညီမနုၤလဲၣ်နၤတဲဝဲ. ပှၤတၢ်လိၣ်တၢ်ထါဒုးအိၣ်နီၤ တဲဝဲဖါတံၢ်ဧၢနီၤ, တမ့ၢ်ဘၣ်, ယဆိကမိၣ်သးဘၣ်ဃးလၢစ့တဲတဲဒုးနီၤ, ယကအးလီၤညီလၢနစုပူၤဒဲးနီၤ, က့ၤနီၤလီၤအီၤဒီးဒူဖိတဝီဖိန့ၣ်နီၤ, တဂၤတနီၤတဂၤတနီၤတဲဝဲ, ဒီးတဲဝဲ နလဲၤန့ၢ်စ့ရၤလဲၣ်နၤတဲဝဲ ဖိဒိၣ်ဖိၣ်ဃဲ, တဲဝဲတဘၣ်နီတမံၤ, ထံၣ်ဒၣ်န့ၣ်တစဲးတမှဲၤန့ၣ်လီၤတဲဝဲ, တၢ်တလိၣ်န့ၣ် ယဟ့ၣ်လီၤနၤန့ၣ် အဘျဲၣ်စဲးဒ်လီၤတဲဝဲ, ဆိကမိၣ်သးလၢက့ၤဒုးအီၣ်ဒူဖိတဝီဖိန့ၣ်, မ့မ့ၢ်လၢနဂီၢ်န့ၣ် ယကဟ့ၣ်နၤလီၤဆီ ယဟ့ၣ်လီၤဝဲဟ့ၣ်လီၤဝဲကစီၤ, မ့မ့ၢ်ဒ်သိးတဝီသးပှၢ်န့ၣ် ဟ့ၣ်လီၤဝဲလီၤဆီတလိၣ်နီၤ, ဘၣ်ဃးလၢတၢ်တဲတဲန့ၣ်နီၤ, ဘၣ်ဃးလၢဒူဖိတဝီဖိဂီၢ်လဲၤလဲၤလီၤနီၤ. တထံၣ်ညါန့ၣ် တဝီသးပှၢ်ဒီးယီၤလံနၤ, ယီၤဒီးဟးက့ၤဟးက့ၤအမါထံၣ်အ့ ဒီးပှၤဖုပှၢ်ဧၢ နဟးက့ၤယီၢ်မတၤဒုးကျါလီၤတဲဝဲ, ပှၤတမ့ၢ်ဘၣ်လၢနဖိဒိၣ်ဖိၣ်ဃဲတၢ်န့ၣ်တဲဝဲ, ပှၤတဂၤဒီးတထံၣ်ညါဒီးတၢ်အိၣ်တၢ်ယၢၤလီၤတဲဝဲ ပှၤမုၣ်ပှၢ်ဧၢ, ဘၣ်ဃးလၢကျိၣ်ဖိစ့ဖိန့ၣ် နကွၢ်ယသးမုၢ်ဟ့ၣ်နီၤလီၤဒူဖိတဝီဖိန့ၣ် မ့ၢ်ဟးက့ၤနီၤလီၤန့ၣ်, တထံၣ်ညါမ့မ့ၢ်လၢတဲတဝီသးပှၢ်နီၤ, ကိးဖှိၣ်ဝဲဒူဖိတဝီဖိလံနီၤ, ဒူဖိတဝီဖိန့ၣ် ဟဲဖှိၣ်တုၤလံအတုၤလံ တထံၣ်ညါန့ၣ်, ကဲ အအံၤဒုးတဲဝဲ ဒူဖိတဝီဖိသ့ၣ်ဧၢနီၤ, ဘၣ်ဃးလၢ ဖိဒိၣ်ဖိၣ်ဃဲတၢ်အံၤနီၤ လၢအပူၤကွံာ်န့ၣ် သုမၤစၢၤဘၣ်က့ၤအဖံန့ၣ် ဒီးခါကန့ၣ်ဒုးနီၤ, ဝဲကဟ့ၣ်က့ၤနၤလၢနီၤ တၢ်အဘူးဝဲလဲၣ်နီၤ, ဝဲကဟ့ၣ်မၤစၢၤဒၣ်က့ၤသု, ဒီးကဟ့ၣ်မၤစၢၤဝဲမတၤဒုးလီၤ တဲဝဲတဝီသးပှၢ်, နသ့ၣ်ညါဘၣ် ခိးကွၢ်ဒီး တထံၣ်ညါန့ၣ် ဒ်သိးလၢနတဲတဝီသးပှၢ်န့ၣ်နီၤ ကိးထီၣ်ဝဲဒၣ်တဂၤဝံၤတဂၤနီၤ, ဟဲထီၣ်ဟံးန့ၢ်ဝဲဒၣ်ဘၣ်ဃးလၢကျိၣ်ဖိစ့ဖိန့ၣ် တၢ်ဒူဖိတဝီဖိဒီးကျိၣ်ဖိစ့ဖိ လၢပှဲၤမးန့ၣ် တဖီၣ်ဘၣ်ဝဲဒၣ်နီတဘျီနီၤ, ပှၤတထံၣ်ညါဒီးပှၤသူၣ်ခုသးခုယဲနီၤ, စံးဘျုးစံးဖှိၣ်ဝဲပှၤတဲ ဖိဒိၣ်ဖိၣ်ဃဲခးပျၢ်ဒီး ပှၤစံးဘျုးစံးဖှိၣ်ဝဲဒိၣ်မးနီၤ, နီၤလီၤနီၤလီၤဝံၤတဘျီညါဝဲန့ၣ် တဲဒူဖိတဝီဖိ အိၣ်ဖဲန့ၣ်တဝီပူၤဖျၢၣ်န့ၣ် တထံၣ်ညါဒီး အါတက့ၢ်တုၤလၢတၢ်အိၣ်တၢ်ယၢၤထီၣ်ယဲလီၤနီၤ, တၢ်ဖိၣ်ဃဲန့ၣ် မၤစၢၤဂၤစဲးဂၤစဲးဒီး လၢခံလၢခံဒီး ကစၢ်ကူၣ်က့ၤဝဲဒီးနီၤ တၢ်ဘၣ်ဂီၢ်ဘၣ်ဒွးထီၣ်က့ၤယဲနီၤ, မ့မ့ၢ်လၢဖိၣ်ဃဲအီၤဒီးနီၤ ကစီၤပၤဒီးနီၤ တၢ်ဟဲကၠီဒီးလံနီၤ, တၢ်ကဘၣ်လဲၤဟံးလဲၤက့ၤအစ့နီၤ, ဝဲဟဲတၢ်တနံၤအံၤဒ်သိးလၢနတဲဖိၣ်ဃဲအမါဒီးနီၤ, ဘၣ်လၢဝဲအီလုၢ်ထံအီလုၢ်နိဝံၤကန့ၣ်ဒီး ဝဲဟဲတုၤဝဲကိး ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ဟၢ တဘၣ်လီၤတဲဝဲ, ဝဲကိးကိးဝဲထံၣ်က့ၤဝဲဒၣ်လၢနတဲပှၤမုၣ်ကနီၤဝဲကွၢ်အ့ဒီး တဲဝဲဖိဒိၣ်ဖိၣ်ဃဲနမၤဒီး ပှၤမုၣ်ကနီၤတဂၤဒိၣ်တၢ်ဂ့ၤလီၤတဲဝဲ, ဒီးပှၤမုၣ်ကနီၤဒီးကလဲၣ်နၤ တဲဝဲဖါတံၢ်အိၣ်ဝဲသးမါန့ၣ်နၤတဲဝဲ, ဒီးနမါဒီးလၢညါနၤဒိၣ်တၢ်ဒီးသူပျးသူပံဒီးတဲဝဲ, အ့ ဒီးဝဲကွၢ်ဃီမါ အ့ ဝဲကွၢ်ဃီဘၣ်လၢတၢ်အီလုၢ်ထံဝံၤ အအံၤဒုးကမၣ်လံဒီး ပှၤကစီၤပၤန့ၣ်ကွၢ်ဃီ ပှၤတဲဝဲ, နမါတဂၤဒိၣ်တၢ်ကနါဒီးတဲဝဲ နတဲ နမါတဂၤလီၢ်လီၢ်န့ၣ်လီၤ, ဒီးတဂၤလီၢ်လီၢ်န့ၣ်လဲၣ်တဲဝဲ, ကဲ အအံၤဒုးတဲဝဲတနံၤညါဒီး ပကဘၣ်လဲၤဟံးလၢက့ၤပစ့လီၤတဲဝဲ, ဒီးမ့ၢ်လဲၤတလဲၤယၤနီၤ, ဝဲပျးအသးခံနတဲ ဒီဖိဒိၣ်ဖါတံၢ်ခံဂၤတလဲၤဝဲနီၤ, ဝဲလဲၤခီခီတဲဃီတမ့ၢ်ဘၣ်တဲဝဲ, အအံၤဒုးတဲဝဲ ဖိဒိၣ်ဖိၣ်ဃဲ ဘၣ်ဃးလၢနမၤဒီး ယမ့ၢ်တဲနၤလိၤလိၤဒီးနီၤ ပှၤယကွၢ်ဒီးဖးဂ့ၤဖးဘၣ်မဲာ်ဖးဘၣ်နၤယၤတဲဝဲ ဖးလီၤအဲၣ်ဖးလီၤကွံယၤတဲဝဲ, နမၤတၢ်ဒီး နမ့ၢ်ဟ့ၣ်လၢယၤတဘၣ်ဒီးကကဲနၤ, အါ တဲဝဲ ဖါတံၢ် ပှၤတဲတၢ်ယၤန့ၣ်ဘၣ်, ပမၤဒီးပကစၢ်ဒီး ပကလဲၤဟ့ၣ်နၤယၤလီၤတဲဝဲ, ပမၤဒီးပအဲၣ်ဒိၣ်ကတၢၢ်ဒီးတဲဝဲ, တၢ်ထီဒိၣ်ပှၤပမၤအံၤဒီး နကွၢ်ဒူဖိတဝီဖိန့ၣ် ကဲဒိၣ်န့ၣ် လၢယမၤဃိလဲၤလဲၤလီၤတဲဝဲ, နကွၢ်ကျိၣ်ဖိစ့ဖိလၢနန့ၢ်တကျါန့ၣ် လၢယမၤန့ၣ်ဃိလဲၤလဲၤလီၤတဲဝဲ, နဲဒၣ်နကွၢ်ဂ့ၤဒီးလၢပမၤတၢ်ဝဲဒီး ပှၤမၤတဘၣ်လၢၤဘၣ်တဲဝဲ နၤတဂၤဒီး, ကဲ တလိၣ်တဲလၢၤဘၣ် ဘၣ်ဃးလၢဖိဂ့ၤမၤဂ့ၤန့ၣ် ပကလဲၤဖီၣ်န့ၢ်က့ၤစ့အီၤ, ဝဲလဲၤဝဲခံဂၤလဲၤလဲၤဝဲန့ၣ် ပှၤလဲၤတုၤတဘျီညါန့ၣ် ပှၤပာ်လီၤန့ၢ်ဒီးစ့န့ၣ် အိၣ်ညီညီလွံၢ်တဲယဲၢ်တဲယဲၢ်နီၤ, တထံၣ်ညါန့ၣ် ဟးက့ၤယီၤလီၤလံ, ဟးက့ၤဟးက့ၤတုၤဝဲလၢနတဲကစၢ်စီၤပၤန့ၣ် ဒၢးန့ၣ်နီၤ, မ့မ့ၢ်လၢနတဲဖိၣ်ဃဲအီၤဒီးက့ၤယီၤဝဲလၢကစၢ်ဒၢးန့ၣ်, မ့မ့ၢ်လၢနတဲကစၢ်စီၤပၤနီၤ တုၤမ့ၢ်လၢဝဲထံၣ်လီၤဝဲနတဲ ဖိၣ်ဃဲခးပျၢ်မါတဘျီညါန့ၣ်ဒုး ဝဲအိၣ်တသ့ဆိတသ့လၢၤဘၣ်နီၤ, တထံၣ်ညါဒီးကွၢ်ဝဲမါန့ၣ်နီၤ ဘၣ်သူၣ်ဘၣ်သးဝဲဒၣ်နၤဝဲဒုး ပှၤနီၤ အံၤဒုးမၤတဘၣ်ဘၣ်နၤ, မ့မ့ၢ်လၢနတဲဖိၣ်ဃဲအီၤန့ၣ်နီၤ က့ၤတဲဝဲအမါန့ၣ် ပှၤတမ့ၢ်ဘၣ်ပှၤမုၣ်ပှၢ်ဧၢနီၤ တၢ်လၢကစၢ်စီၤပၤတၢ်ဒုး သးလီညီနၤတဲာ်တဲာ်နၤ တထံၣ်ညါဒုး တဲဝဲ တၢ်လၢသးန့ၣ်ဒုး သးအဲၣ်ဒုး ပှၤသးအဲၣ်တဂၤလီၤ တဲဝဲ သးတအဲၣ်ခံဂၤသၢဂၤဘၣ်နီၤ တထံၣ်ညါန့ၣ်ဒီး ပှၤ တၢ်တနံၤအီၤန့ၣ် ဒ်သိးလၢနတဲဖိၣ်ဃဲန့ၣ် ဝဲလဲၤဟးဝဲလၢကစၢ်စီၤပၤအိၣ်န့ၣ် ဝဲလဲၤဟးဝဲလၢကစၢ်စီၤပၤအိၣ်န့ၣ်ဒီး ကစၢ်စီၤပၤန့ၣ်နီၤ ပှၤလီၤဘီလီၤဝါလၢနီၤ အီၣ်မ့ၤအီထံတဝံၣ်လၢၤဘၣ်နီၤ ခီမ့ၢ်တုၤလၢဝဲထံၣ်ထီၣ်ဝဲဖိၣ်ဃဲအမါပှၤမူခိၣ်ဖိမုၣ်တၢ်န့ၣ်နီၤ အီၣ်မ့ၤအီထံတဝံၣ်လၢၤဘၣ်နီၤ လီၤဃိလီၤဃဲနီၤ အမါကၢ်ဒီးနဘၣ်ဒီးမတၤဒုလဲၣ်နီၤ ပှၤဖုပှၢ်ဧၢ တဲဝဲသးတသ့ၣ်ညါလၢၤဘၣ် တဲဝဲပှၤမုၣ်ပှၢ်ဧၢ အအံၤဒုးတဲဝဲ တဲဝဲသးထံၣ်ဝဲပှၤပိာ်မုၣ်တၢ်ဒီး သးမ့ၢ်တအဲၣ်ဘၣ်ဘၣ်ဒီး ပှၤ ဘၣ်ဃးလၢဟီၣ်ခိၣ်ချၢတဘ့ၣ်ဒီး သးအိၣ်မူတမုာ်လၢၤဘၣ်နီၤ ပှၤဖိၣ်ဃဲနၢ်ဟူယၤ ဖိၣ်ဃဲန့ၣ်က့ၤနီၤ ဖိၣ်ဃဲန့ၣ်ဒုးတပာ်ဒ့ၣ် နတဲတပာ်ဒ့ၣ်ပာ်ကမၣ်ဝဲ နတဲအဖါတံၢ်ကစၢ်စီၤပၤဘၣ်နီၤ ဒ်သိးလၢနတဲတၢ်တနံၤန့ၣ်နီၤ ဝဲတဲလီၤသးဒီးမါကဲ အအံၤ တဲဝဲပှၤမုၣ်ပှၢ်ဧၢနီၤ မၤတဘၣ်ဘၣ် လၢနတဲ ပဖါတံၢ်စီၤပၤဒုးအိၣ်တဆူၣ်ဘၣ်ဒီး ခါကန့ၣ်ဒီး တဲဝဲပကလဲၤကွၢ်ကၠူၣ်ပယၤဝဲတဘျီနီၤ ဝဲပျးထီၣ်လိာ်သးခံနတဲဒီမိၢ်ဝၤခံဂၤဒီး ဝဲလဲၤဝဲန့ၣ်နီၤ ဝဲလဲၤလဲၤလဲၤတုၤဘၣ်ညါန့ၣ် ဘၣ်လီၤဝဲကစၢ်စီၤပၤန့ၣ် မ့မ့ၢ်လၢနတဲဒ်သိးကစၢ်စီၤပၤန့ၣ်နီၤ ဝဲထံၣ်ဘၣ်ဒီးဝဲနတဲဖိၣ်ဃဲအမါဖဲန့ၣ်တဘျီန့ၣ်ဒီး ဝဲသးတကုာ်ဒီးဝဲဒၣ်ဖဲန့ၣ် တထံၣ်ခံထံၣ်ဒီး နတဲ ဒ်သိးကစၢ်စီၤပၤန့ၣ်နီၤ အသးလီၤဖျုးဝဲန့ၣ်နီၤ မ့မ့ၢ်လၢနတဲဖိၣ်ဃဲကိးဝဲ အိၣ်ဖိဒိၣ် မ့မ့ၢ်လၢနတဲကစၢ်စီၤပၤန့ၣ် မ့မ့ၢ်လၢနတဲဖိၣ်ဃဲန့ၣ်နီၤ ကိးဝဲဒၣ်နတဲ ဖါတံၢ်စီၤပၤန့ၣ်ကိး ဖါတံၢ်စီၤပၤ ဖါတံၢ်စီၤပၤ ပှၢ်နၤ တၢ်တကိးဆၢအီၤလၢၤဘၣ်နၤ တထံၣ်ညါန့ၣ် ဝဲကွၢ်ဒီးသးလီၤဖျုးဝဲန့ၣ် ပှၤထံၣ်ညါန့ၣ်ဒုး မၤသ့မၤဘၣ်လၢၤဘၣ် တဲဝဲမုၢ်ဂၤဧၢ တၢ်တထံၣ်လၢတၢ်ဘၣ်နီတမံၤ တဲဝဲ ခီမ့ၢ်လၢတၢ်လဲၤထံၣ်သးမါဒီး ပှၤတၢ်ဒုးမ့ၢ်လိၣ်ယဲၢ်ကလဲၣ်ဒီး ပှၤတၢ်တသ့ၣ်ညါယဲၢ်ဘၣ် တဘၣ်နီတမံၤဘၣ် တဲဝဲ ကစၢ်တဲဝဲဒၣ်ဝံၤလံဒီး သးမ့ၢ်တအဲၣ်ဘၣ်ဒီး တဲဝဲဒီး ဒီးနမါဝဲဒီး တဲဝဲဘၣ်ဃးလၢဟီၣ်ခိၣ်ချၢတဘ့ၣ်ဒီး သးအိၣ်မူတမုာ်လၢၤဘၣ်ဒီး ပှၤဖဲန့ၣ်ဆၢကတီၢ်နီၤ ဖိၣ်ဃဲန့ၣ်မၤတဘၣ်နီၤ ပှၤအအံၤဒုးမၤတဘၣ် တဲဝဲမုၢ်ဂၤ ခဲမုၢ်ဆ့ၣ်မးနီၤ ပကမၤဘူၣ်မၤဘါက့ၤ ပကမၤဂ့ၤမၤဝါက့ၤအီၤနီၤ ဒ်သိးလၢနတဲမုၢ်ဆ့ၣ်ထီၣ်တဘျီညါန့ၣ်နီၤ ကစီၤပၤန့ၣ်ဒုးနီၤ ပှၤမၤဘူၣ်မၤဂ့ၤမၤဝါက့ၤအီၤဝဲန့ၣ်နီၤ ပှၤလဲၤကုၢ်အီၤ ပှၤလဲၤဒွဲၣ်က့ၤအီၤလၢနတဲကနၤနီၤ ပှၤ ဖဲန့ၣ်ဆၢကတီၢ်န့ၣ်နီၤ ကစီၤပၤတအိၣ်လၢၤဘၣ်ဒီး ပှၤကထီၣ်လၢနီၤ စီၤပၤလီၢ်ဒုးနီၤ တအိၣ်လၢၤဘၣ်နီၤ တထံၣ်ညါန့ၣ် ပှၤဟးဃုပှၤညီတဘၣ်လၢၤဘၣ်နီၤ ကစီၤပၤန့ၣ်အိၣ်ဒီးအဖိမုၣ်တဂၤယ့ၤနီၤ အဖိမုၣ်တဂၤန့ၣ်ဒုး ပှၤ အအံၤဒုး ပှၤကထီၣ်လၢအပၢ်လီၢ်တအိၣ်လၢၤဘၣ်ဒီး ပှၤဒုးထီၣ်က့ၤဝဲဒၣ်လၢနတဲအဖိမုၣ်န့ၣ်နီၤ အဖိမုၣ်န့ၣ်အီၤန့ၣ် ဘၣ်ပၢက့ၤခူဘၣ်ပၢက့ၤဝ့ၢ်ဝဲဖဲန့ၣ်နီၤ ဘၣ်ကွၢ်ဆွဲက့ၤဝဲနတဲဒူဖိတဝီဖိနီၤ လၢနတဲဖိၣ်ဃဲန့ၣ်နီၤ အမါန့ၣ်အီၤဒုးန့ၣ် တဲဝဲဖိၣ်ဃဲန့ၣ် တမ့ၢ်ဘၣ် တဲဝဲ အအံၤ တဲဝဲကၠီဧၢနီၤ ဘၣ်ဃးလၢဒူလၢခိၣ်တဘ့ၣ်ဒုး ယဟဲအိၣ်ဘၣ်အနံၣ်ပှဲၤအလါပှဲၤဒုး အအံၤဒုးယသ့ၣ်ညါလံ တဲဝဲ တခါကန့ၣ်ဒုး ယမ့ၢ်သးက့ၤအိၣ်ကဒါက့ၤဒီးလၢ ယမိၢ်ယပၢ်အိၣ်လီၤနီၤ ဖိၣ်ဃဲအမါန့ၣ်နီၤ အိၣ်ဖဲဒူလၢခိၣ်နီၤ အိၣ်ဝဲတဘူၣ်လၢၤဘၣ်နီၤ တထံၣ်ညါန့ၣ် ဒီး နမ့ၢ်က့ၤတက့ၢ်ယၤနီၤ တဲမ့မ့ၢ်လၢဖိၣ်ဃဲဖးခးပျၢ်န့ၣ် တၢ်တဘၣ်နီတမံၤဘၣ် တဲဝဲ နမ့ၢ်က့ၤအိၣ်ဒၣ်က့ၤလၢနမိၢ်နပၢ်အိၣ်တက့ၢ်နီၤ မ့မ့ၢ်လၢဖံမုၣ်ကမဲအီၤဒီး တမ့ၢ်ဘၣ်အံၤ တၢ်လံၤမုၣ်ဒီးနအိၣ်ဖဲနအိၣ်တမုာ်လၢၤယၤ တဲဝဲ ပှၤယအိၣ်န့ၣ်ယအိၣ်မုာ်ဖံ တဲဝဲ ယမ့ၢ်အိၣ်ဖဲယံာ်ယံာ်ဒီး ဘၣ်ဃးလၢနီၤ ခဲကီးဒီးကကဲထီၣ်က့ၤတၢ်ကီတၢ်ခဲလၢပှၤအါဂၤအဂီၢ် ဒီးနီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲက့ၤဝဲန့ၣ်နီၤ မ့မ့ၢ်လၢနတဲ ပှၤမူခိၣ်ဖိမုၣ်န့ၣ် တထံၣ်ညါန့ၣ်ဝဲလီၤဖးက့ၤဝဲဒီးနတဲဒီးဖိၣ်ဃဲန့ၣ် ဝ ဝဲက့ၤဒီးက့ၤဝဲနတဲကသ့ၣ်ယူၤတဒုလၢနီၤ ဖုသံးဟ့ၣ်လီၤန့ၣ်, ဝဲက့ၤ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 တုၤဝဲလၢနတဲဖုသံးအိၣ်န့ၣ်နီၤ, ဒီးဖုသံးထံၣ်လီၤ ဒီးတၢ်လံၤမုၣ် ဒီးနဟးက့ၤဂ့ၤတဂၤလၢ် တဲဝဲ, ဘၣ်ဃးလၢဒူလၢခိၣ်တဘ့ၣ်ဒီး တဲဝဲဖုနီၤ ယအိၣ်ဒီးယအိၣ်ဘျဲလံယ့ၤ, တဲဝဲယအိၣ်ဒီးယအိၣ်တမုာ်လၢၤယဘၣ်, ယမ့ၢ်အိၣ်ဒီးယံာ်ထီၣ်ယံာ်ထီၣ်ဒီးကကဲထီၣ်က့ၤတၢ်ကီတၢ်ခဲ တဲဝဲခိၣ်ဃိန့ၣ်နီၤ ယအိၣ်တမုာ်လၢၤဘၣ်တဲဝဲ, ဒီးခါကန့ၣ်ဒီးယက့ၤက့ၤထီၣ်အိၣ်ဒါက့ၤလၢမူခိၣ်လၢယမိၢ်လၢယပၢ်အိၣ်လီၤနီၤ. ဝဲတဲဒၣ်ဒီးဖုသံးဖဲန့ၣ်တကၠိဖိနီၤ, ဝဲက့ၤထီၣ်က့ၤဝဲလၢမူခိၣ်န့ၣ်နီၤ, ဝဲက့ၤထီၣ်က့ၤလၢမူခိၣ်တဘျီညါနီၤ ဝဲက့ၤတဲဝဲအမိၢ်အပၢ်န့ၣ် ပှၤမိၢ်ပၢ်ဧၢနီၤ ဘၣ်ဃးလၢဒူလၢခိၣ်ဒီးလဲၤအိၣ်ဘၣ်နံၣ်ပှဲၤလါပှဲၤဒုးပသ့ၣ်ညါဘၣ်လံနီၤ, ဘၣ်ဃးလၢဟီၣ်ခိၣ်အတၢ်အိၣ်သးအံၤ တဲဝဲပှၤဟီၣ်ခိၣ်ဖိတၢ်အိၣ်သးအံၤတဲဝဲ, နတဲနသ့ၣ်ညါဘၣ်လၢာ်လံနီၤ ဖိမုၣ်နီၤ, ဒီးနကလဲၤဒံးယၤ ပှၤတလဲၤလၢၤဘၣ် တဲဝဲ ယကအိၣ်က့ၤဒီးနၤဖဲလီၤ, ဘၣ်ဃးလၢသးဝၤဒုးခါကန့ၣ်ဒုးတမ့ၢ်လၢပှၤဖှီၣ်ဖိပှၤယာ်ဖိလၢၤဘၣ်နီၤ, ကစၢ်မၤဝဲသ့အီၣ်ဝဲသ့လံ တဲဝဲ တဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. တထံၣ်ညါန့ၣ် မ့မ့ၢ်လၢနတဲဖိၣ်ဃဲဒီးပှၤမူခိၣ်ဖိမုၣ်အီၤန့ၣ် အိၣ်က့ၤဝဲနတဲတဂၤတလိၣ်တဂၤတလိၣ်န့ၣ် ဖိၣ်ဃဲဒီးအိၣ်က့ၤဝဲလၢဒူလၢခိၣ်န့ၣ်နီၤ, တထံၣ်ညါန့ၣ်ဒုး မ့မ့ၢ်လၢကစီၤပၤဖိမုၣ်အီၤဒီး ပှၤတထံၣ်ညါဝဲပၢၤခူပၢၤဝ့ၢ်ဒီး လီၢ်ကီညီနတဲ လီၢ်ကီညီအဝၤယ့ၤနီၤ, တၢ်ခဲကီးဒီး ပမ့ၢ်အိၣ်မုၣ်နီၤပှၢ်ယၤဒီး ပှၤတဘၣ်ဂီၢ်တဘၣ်ဒွးဒိၣ်ဒိၣ်ဘၣ်, တထံၣ်ညါန့ၣ် ပှၤတဝၢသးပှၢ်န့ၣ်ဒုး ကွၢ်တၢ်ဒီး ဖိၣ်ဃဲဒီးတဲဝဲကစီၤပၤဖိမုၣ်ဒုးမ့ၢ်ဒုးခါဃုာ်ဒီး ခံဂၤဒီးမ့ၢ်ပၢၤခူမ့ၢ်ပၢၤဝ့ၢ်ဒီး ဘၣ်ဃးလၢခူလၢဝ့ၢ်ဒီးကလဲၤထီၣ်လဲၤထီဖးဒိၣ်နၤနီၤ. ဘၣ်တနံၤန့ၣ်နီၤ ဒ်သိးလၢနတဲတဝီသးပှၢ်န့ၣ် ဝဲလဲၤဝဲလၢနတဲဖိၣ်ဃဲအိၣ်န့ၣ်နီၤ, ဝဲလဲၤဝဲလၢဖိၣ်ဃဲအိၣ်တဘျီညါ ကိးဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ဟၢ တဘၣ်လီၤတဲဝဲ, တမ့ၢ်ဘၣ်အံၤနီၤ ဘၣ်ဃးလၢနၤတဂၤဒီး ဒီးခါကန့ၣ်ဒီးနမါဒီးတအိၣ်လၢၤယ့ၢ်ဘၣ်တဲဝဲ, ကစီၤပၤဖိမုၣ်ဒီးပၢၤခူပၢၤဝ့ၢ်ဒီးတဂၤလီၤနီၤ, ခါကန့ၣ်ဒုးနမ့ၢ်အဲၣ်ဒိးကစီၤပၤဖိမုၣ်ဒီး နမ့ၢ်ပၢၤက့ၤခူ နမ့ၢ်ပၢၤက့ၤဝ့ၢ်ဒီး ဘၣ်ဃးလၢခူလၢဝ့ၢ်ဒီး ပှၤကလီၤဘီလီၤမုၢ်ဒိၣ်မ့ၢ်အလီၢ်ဒံးတဲဝဲ, ဒီးသ့ၣ်ညါတဲဝဲဖါတံၢ်ဧၢ, ဒီးတၢ်ဝဲကဲလၢကစီၤပၤဖိမုၣ်ညါဒီး တၢ်အဲၣ်ပှၤပျၢ်လီၤတဲဝဲ, ဒီးသ့ၣ်ညါဘၣ်န့ၣ်ဒီး အဲၣ်တအဲၣ်ဧါဒီး ခဲမုၢ်ဆ့ၣ်မးတဲဝဲ ဖါတံၢ်ဒီးကလဲၤကးန့ၢ်နၤဒံးတဲဝဲ, ဖါတံၢ်ဒီး နမၤစၢၤဖါတံၢ်တမီၢ်န့ၢ်န့ၣ်ဒီး ဖါတံၢ်ဒီးကမၤစၢၤကဒါက့ၤနၤယ့ၣ်တဲဝဲ, ဒီးကွၢ်လၢနၤလဲၣ်တဲဝဲ, နမ့ၢ်လဲၤမၤစၢၤဒီး နမ့ၢ်လဲၤကးန့ၢ်သးဒီး တၢ်မ့ၢ်အၢၣ်လီၤ တၢ်မ့ၢ်အဲၣ်ဝဲဟီဒီး မ့ၢ်ဘၣ်အဲၣ်ဒီးပအဲၣ်ယၤတဘၣ်နီတမံၤဘၣ်ဒီး ဒ်သိးလၢနတဲမုၢ်ဆ့ၣ်ထီၣ်န့ၣ်နီၤ တဝီသးပှၢ်ဒီးဃိးထီၣ်လံနီၤ, တဝီသးပှၢ်ဃိးထီၣ်တဘျီညါဝဲလဲၤဝဲနီၤ ဝဲလဲၤလဲၤတုၤလၢ နတဲ ကစၢ်မုၣ်အိၣ်န့ၣ်နီၤ လဲၤကးဝဲပှၤတမ့ၢ်ဘၣ်အံၤ တဲဝဲကစၢ်မုၣ်ဧၢ, အအံၤဒုးတဲဝဲဘၣ်ဃးလၢနပၢၤခူပၢၤဝ့ၢ်ဒုးအိၣ်နၤတဂၤလီၤတဲဝဲ, တဘၣ်သးလၢပှၤဟဲပၢၤခူဟဲပၢၤဝ့ၢ်ဒီးနၤယၤနီၤ, ဒီးဘၣ်သးတဲဝဲလၢတထံၣ်ဘၣ် တမ့ၢ်ဘၣ်လၢ အအံၤလၢဖံမုၣ်ကမဲ အလံၤခွါန့ၣ် ကးနၤလီၤတဲဝဲ ဘၣ်ဃးလၢလံၤခွါဖိၣ်ဃဲခးပျၢ်န့ၣ်, ပှၤတဂၤန့ၣ်တမ့ၢ်ပှၤဖှီၣ်ဖိလၢယဲၢ်ဘၣ်ခါန့ၣ်န့ၣ် တၢ်အိၣ်တၢ်ယၢၤလံတဲဝဲ, ခံဂၤန့ၣ်ဒုးသုမ့ၢ် အဝဲမ့ၢ်ဟဲက့ၤပၢၤခူမ့ၢ်ဟဲက့ၤပၢၤဝ့ၢ်ဒီးဘၣ်ဃးလၢ နခူနဝ့ၢ်ဒံးနီၤ တလိၣ်တဲလၢၤဘၣ်တဲဝဲ ကလီၤဘီလီၤမုၢ်ဒိၣ်နီၢ်မ့ၢ်ဒံးလၢပှၤခူပှၤဂၤဝ့ၢ်ဒံးတဲဝဲ, တဲတမီၢ်န့ၣ်န့ၣ်ညါ, ပှၤတမီၢ်န့ၣ်တမီၢ်န့ၣ် နကွၢ်နပၢ်လၢညါန့ၣ်နီၤ, ဟဲဆါန့ၢ်ဝဲအလၢာ်န့ၣ် နပၢ်မၤပှ့ၤတန့ၢ်ဘၣ်တဲဝဲ, ဒီးမ့မ့ၢ်ကန့ၣ်ဒုး မ့ၢ်ဘၣ်အဲၣ်ဒီးအဲၣ်ယၤတဲဝဲ, ပှၤသ့ၣ်ညါဒုး ပှၤတဝီသးပှၢ်ဒီးသူၣ်ခုသးခုယဲနၤ, ဝဲကရီဟဲက့ၤစံၣ်ဝဲန့ၣ် ဟဲက့ၤစံၣ်စံၣ်ကိးဝဲ ဝ့ၢ်ဖိဒိၣ်ဖိၣ်ဃဲ, ဝ့ၢ်ဖိဒိၣ်ဖိၣ်ဃဲ, ပှၤကဲထီၣ်လံကဲထီၣ်လံ, ဒီးမတၤဒုးကဲထီၣ်လဲၣ်နၤတဲဝဲ ဖါတံၢ်, လၢန့ၣ်ဒုးလဲၤကးန့ၢ်ဟးဒီးကဲထီၣ်လံနၤ ဒီးကစီၤပၤဖိမုၣ်ဒုး, တဲဝဲမ့ၢ်ကဲထီၣ်ဒုး, ခဲမုၢ်ဆ့ၣ်ဒီးပှၤကဘၣ်ဒုးဖျီသုလၢ်ဒုးနီၤ သုခံဂၤအံၤနီၤ, ဒီးမ့ၢ်ဒုးဖျီဒုးဖျီယၤနီၤ ဒ်သိးလၢတဲမုၢ်ဆ့ၣ်ထီၣ်န့ၣ်နီၤ, ပှၤမၤလီၤပာ်ဝဲနတဲတၢ်အီၣ်တၢ်အီတၢ် ထိးညူထိးညၣ်နီၤ ကျီပနၢ်ဒီး ဝါ ဒီးဖိၣ်ဃဲန့ၣ်ဒီးထုးတဂၤလၢခဲလၢာ်, ဒူဖိတဝီဖိဒီးဟဲမၤစၢၤဒီး ဒီဒူၣ်ဒီထၢယဲနီၤ, မၤစၢၤဝံၤတဘျီညါန့ၣ် ဒ်သိးလၢနတဲမုၢ်ဆ့ၣ်ထီၣ်တဘျီညါန့ၣ် ဖိၣ်ဃဲန့ၣ်နီၤ တထံၣ်ညါန့ၣ်ဒီးပှၤဒုးခါက့ၤဒီးနတဲနီၢ်ပၤမုၣ်လီၤနီၤ ထံၣ်ညါဝဲဒီး ဝဲလဲၤဝဲနီၤ ဝဲလဲၤလဲၤတုၤလၢနတဲနီၢ်ပၤမုၣ်အခူအဝ့ၢ်တဘျီညါဒီး ကဲ အအံၤဒုး ဘၣ်ဃးလၢနီၤ တဝီသးပှၢ်န့ၣ်နီၤ ကဲဝဲဘၣ်ဃးလၢ ပှၤဒုးဖျီဒုးတ့တၢ်နီၤ မ့မ့ၢ်တၢ်မံၤကဲဝဲကၠီၤတလိၣ်ပၢ်ဒီးနီၤ တထံၣ်ညါန့ၣ်ပှၤဒုးတ့ဝဲနတဲဖိၣ်ဃဲဖးခးပျၢ်နတဲကစီၤပၤအဖိမုၣ်နတဲနီၢ်ပၤမုၣ်န့ၣ်နီၤ ထံၣ်ညါဝဲဒုးတ့ဒုးဖျီဝဲဒၣ်ဝံၤတဘျီညါန့ၣ် ဘၣ်ဃးလၢနီၤ တၢ်အီၣ်တၢ်အီတပၤဒီးနီၤ ပှၤအီၣ်ဒၣ်ဖဲန့ၣ်ဒီးသၢနံၤဒီးသၢနၤလၢပှဲၤပှဲၤယဲလီၤနီၤ. အီၣ်သၢန့ၣ်သၢနၤဝံၤတဘျီညါန့ၣ်နီၤ ဒူဖိတဝီဖိန့ၣ်ဒုးက့ၤက့ၤဝဲတဂၤလၢကစၢ်ဟံၣ် တဲတဂၤလၢကစၢ်ဃီန့ၣ်နီၤ. ပှၤမ့မ့ၢ်လၢနတဲဖိၣ်ဃဲန့ၣ် အဲၣ်ဝဲအမါခံဂၤနီၤ, အဲၣ်ဝဲလၢနတဲပှၤမူခိၣ်ဖိတဂၤနီၤ, နတဲကစီၤပၤဖိမုၣ် နီၢ်ပၤမုၣ်တဂၤနီၤ. ပှၤမ့ၢ်လၢဖိၣ်ဃဲအဲၣ်ဒီးနီၢ်ပၤမုၣ်ဝံၤတဘျီညါန့ၣ်ဒီး တ့ထီၣ်ဝဲနတဲအခူအဝ့ၢ်နီၤ, ဂ့ၤထီၣ်မးဂ့ၤထီၣ်လီၤနီၤ, တ့ဝဲဒ်ယံာ်ဒ်ဒိၣ်ထီၣ်နီၤ, ဒ်ယံာ်ဒီးဒ်ဂ့ၤထီၣ်နီၤ, မၤဝဲလၢနီၤ ဝ့ၢ်အနူပျီန့ၣ်နီၤ, မၤဝဲနွံဘိနီၤ. ပှၤဘၣ်ဃးလၢ ကစီၤပၤအခူအဝ့ၢ်လၢဃၣ်ဃၢၤန့ၣ် မ့ၢ်ဟဲထံၣ်ဒၣ်အ့ဒီး ဘၣ်ယၤဒီးလၢခံလၢညါဒီး ပှၤခူပှၤဝ့ၢ်တဖျၢၣ်ဒီး ဆ့ကီးဖိဒီး တဘျီညါဒီး လီၤဘီလီၤမုၢ်ဒိၣ်နီၢ်မ့ၢ်ဒံးလၢ ပှၤခူပှၤဝ့ၢ်လၢဃၣ်ဃၢၤဒံးမး တဲဝဲ. လၢနတဲဒူဖိတဝီဖိအိၣ်ဖဲန့ၣ်တကျးန့ၣ်ဒီး အါတက့ၢ်လၢဖိၣ်ဃဲန့ၣ် မၤစၢၤအဝံၤတဘျီညါန့ၣ်ဒီး အါတက့ၢ်လၢတၢ်အိၣ်တၢ်ယၢၤကိးဒ်နီၢ်ဂၤဒဲးလီၤနီၤ. ပှၤသ့ၣ်တဖၣ်န့ၣ် တဘၣ်မၤအီၣ်လၢနတဲလၢဖှီၣ်ဖှီၣ်နးနးလၢၤယဲၢ်ဘၣ်နီၤ. ဖံမုၣ်ကမဲန့ၣ်နီၤ က့ၤအိၣ်က့ၤဝဲဒၣ်ဒီးနတဲဒီး အလံၤဖိၣ်ဃဲဖးခးပျၢ်လၢနတဲလၢအခူလၢအဝ့ၢ်န့ၣ်နီၤ. မ့မ့ၢ်လၢနတဲကစီၤ မ့မ့ၢ်လၢနတဲသဝီသးပှၢ်ဟီန့ၣ်နီၤ တထံၣ်ညါန့ၣ် ဖိၣ်ဃဲန့ၣ် ပာ်က့ၤဝဲလၢနတဲ ပျဲၢ်ခီၣ်ထံးန့ၣ်နီၤ. မ့မ့ၢ်လၢသဝီသးပှၢ်လၢသဝီပှၢ်န့ၣ် ပှၤဘၣ်ဃုထၢထီၣ်က့ၤဝဲလၢသီန့ၣ်နီၤ. နတဲ ဖိၣ်ဃဲဖးခးပျၢ်န့ၣ်နီၤ အဲၣ်ဝဲသဝီသးပှၢ်န့ၣ်ဒိၣ်မးနီၤ. တၢ်လၢအပူၤကွံာ်ဒီးတၢ်မၤစၢၤဘၣ်ဖံယါန့ၣ် အဲၣ်ဝဲဒိၣ်မးနီၤ. တထံၣ်ညါန့ၣ်ဒီး က့ၤအိၣ်က့ၤဝဲဒီးအဖိအမါ တဘၣ်လိၣ်ကိၢ်တဘၣ်လိၣ်ဂီၤဝဲတၢ်နီတမံၤလၢၤဘၣ်နီၤ. အိၣ်ဘၣ်က့ၤဝဲဒၣ်နတဲဖံဒီးဖံခံဂၤန့ၣ်နီၤ, အိၣ်ဘၣ်က့ၤဝဲဒၣ်ဒီးဖံခံဂၤန့ၣ်လၢတဲ မုာ်မုာ်ခုၣ်ခုၣ်ဒီးတဘၣ်လိၣ်ကိၢ်တဘၣ်လိၣ်ဂီၤလၢၤဘၣ်နီၤ. အီၣ်ဘၣ်က့ၤဝဲနတဲလၢဝံၣ်ဝံၣ်ဆၢဆၢနီၤ, အဲၣ်က့ၤဝဲဒၣ်အမါလၢနတဲနီၢ်ပၤမုၣ်လၢခံဂၤဒီး နတဲထီၣ်ဖိနိလံဒီး အိၣ်ဃုာ်ဆိးဃုာ်ဝဲဒီးနတဲကတၢၢ်ဝဲဖဲန့ၣ်နီၤ. ပသးခုစံးဘျုးဘၣ်က့ၤနတဲမုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး လၢဟဲကနၣ်စၢၤယတၢ်လၢပျၢၤသ့ၣ်တဖၣ်နီၤ, လၢဟဲဟ့ၣ်ဂံၢ်ဟ့ၣ်ဘါစၢၤယၤသ့ၣ်တဖၣ်နီၤ. ကဲနီၤ မ့မ့ၢ်နတဲဖိၣ်ဃဲဖးခးပျၢ်နီၤ အဲၣ်ဝဲအမါခံဂၤနီၤ, ပှၤမူခိၣ်ဖိဒီးနတဲနီၢ်ပၤမုၣ်ဒီး အဂ့ၢ်အကျိၤဒီးကတၢၢ်ဖဲလီၤနီၤ. မ်နီၤ သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ ကိးဒ်နီၢ်ဂၤဒဲးန့ၣ် မ့ၢ်ဝဲယတၢ်ဆၢဂ့ၤဆၢဝါဘၣ်သုလီၤနီၤ. တၢ်ဘျုး.